ကစၢ်ယွၤဒိၣ်နီၢ်မး, ဒီးပဘၣ်ဃ့ကညးစ့ၢ်ကီးယွၤအပှၤမုၢ်သ့ၣ်တဖၣ်လီၤ. 9 နၣ်ရံၣ်တခီ, ပပုၢ်ဒ့မုၣ်အ့စၣ် ဟဲတဲဒၣ်တၢ်ကစီၣ် တဟဲတုၤဒံးဘၣ်နီၤ, ပတၢ်မၤတရှဲ email လၢတၢ်ကစီၣ်ဒံးဘၣ်နီၤ. ဖဲန့ၣ်န့ၣ် ယဆဲးကွၢ်က့ၤ ပပၢ်ကူစဲး ဒီးဆဲးတန့ၢ်ဘၣ်. ဖဲန့ၣ်သုကွၢ်ဝဲဒၣ် ပှၤလၢကဟဲဒိတၢ်ဂီၤတဂၤ, ပၢ်ကူစဲးတၢ်ကစီၣ်တုၤလံဧါ, တၢ်ဆၢကတီၢ်အိၣ်တ့ၢ်နၣ်ရံၣ်ဝဲလီၤ. ဖဲန့ၣ်တဲဝဲဒၣ် တဲဒၣ်ကဟဲဒိဝဲခဲမုၢ်ဆ့ၣ်, ဖဲန့ၣ် ယကွၢ်အဂၤ အဆ့ၣ်န့ၣ်တဂ့ၤလၢၤ, ဖဲန့ၣ်ယက့ၤကွၢ် စဲဃဲဒီး အဝဲဒၣ်တဲဒၣ် တၢ်ကဟ့ၣ်တၢ်ကစီၣ်လၢ November first week, ယဲဆိ November first week တနွံညါအံၤ, အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်တဖၣ်ပသးခု, လၢပဝဲသ့ၣ်တဖၣ် ပအိၣ်ဒီးကစၢ်ယွၤကလုၢ်ကထါ, တနံၤညါအံၤမ့တမ့ၢ်ဘၣ် ပၢ်ကူစဲးဒံးဘၣ်ဆၣ် pre ဘၣ်, pre ကူစဲးခဲတနွံဒ်အဝဲဒၣ်အခ့ခီအံၤနီၢ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပသးခုဒိၣ်မးလၢပအိၣ်ဒီးကစၢ်ယွၤကလုၢ်ကထါတတီၤ ကတိၤတၢ်ဒီးယၤယံာ်လံ လံာ်စီဆှံတဆၢအံၤ, ဒီးတနံၤညါအံၤခီဖျိလၢ အန့ၣ် တၢ်အဘၢၣ်စၢၤဖိဖဲန့ၣ် ပကနၣ်ဘၣ်ကစၢ်ယွၤကလုၢ်ကထါတတီၤညါအံၤ မ့ၢ်စ့ၢ်ကီးတၢ်ဆိၣ်ဂ့ၤလီၤ. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်စီၤပီလူး အဝဲဒၣ်အတၢ်စံၣ်တဲၤတဲလီၤအခိၣ်တီ, ဒီးဖရုးက့ၤဝဲဒၣ်လီၤတံၢ်လီၤဆဲး လၢပဝဲသ့ၣ်ကိးဂၤဒဲး လီၤဆီဒၣ်တၢ်ပှၤအၤသ့ၣ်ဖိသ့ၣ်တဖၣ်, တၢ်လၢပှၤအၤသ့ၣ်န့ၣ် တၢ်လၢဝ့ၢ်တဝ့ၢ်လၢအမ့ၢ်အၤသ့ၣ်န့ၣ် တမ့ၢ်ဝ့ၢ်လၢအဒိၣ်ဘၣ်. တမ့ၢ်ဝ့ၢ်လၢအဒိၣ်ဘၣ်, ဘၣ်ဆၣ်မ့ၢ်ဝ့ၢ်တဝ့ၢ်လၢအဲၣ်ဘူၣ်ထူဘါယွၤမး, ဒီးရိမ့ၤန့ၣ်မၤဘၣ်ထွဲအဝဲသ့ၣ်လိၤလိၤလီၤ. အဃိ မ့ၢ်ဝ့ၢ်တဝ့ၢ်လၢတၢ်ဘူၣ်တၢ်ဘါအိၣ်ဝဲဒၣ်အါမးတုၤဒၣ်လဲာ်လၢ ပှၤတဲအီၤလၢတၢ်ဘူၣ်တၢ်ဘါအဝ့ၢ်ဒၣ်လဲာ်သ့ဝဲဒၣ်န့ၣ်လီၤ. ဖဲပကထံၣ်ဝဲဒၣ် စီၤပီလူးလဲၤတုၤဝဲဒၣ်လၢတၢ်လီၢ်တခါအံၤ ဖဲထံၣ်ဝဲဒၣ်ပှၤလဲၤဘူၣ်လဲၤဘါယွၤ လၢပှၤလဲၤလုၢ်ထီၣ်တၢ်လုၢ်သ့ၣ်တဖၣ်, ဒီးပှၤလဲၤဘူၣ်ထီၣ်ဘါထီၣ်တၢ်ဂီၤသ့ၣ်တဖၣ်အံၤ အကစၢ်သ့ၣ်တဖၣ်အံၤန့ၣ် အဝဲတဲဒၣ်တၢ်တခါအံၤတဘၣ်ဘၣ်. တၢ်လၢကစၢ်ယွၤန့ၣ်တမ့ၢ်ကစၢ်ယွၤလၢအအိၣ်ဒီးအဂီၤဒံးဘၣ်, ကဘၣ်မ့ၢ်ဒၣ်ကစၢ်ယွၤတဂၤလၢအမၤနၢၤတၢ်သံန့ၣ်လီၤ. ဖဲန့ၣ်န့ၣ် ပှၤတနီၤနီၤကနၣ်ဝဲဒၣ်အတၢ်တမုာ်ဘၣ်ဒီး လဲၤကိးလၢ ကီၢ်ကးအမဲာ်ညါ, ဖဲန့ၣ်ဒီးမၢဝဲဒၣ် အဟ့ၣ်ဝဲဒၣ်တၢ်ကစီၣ်, တၢ်လၢသုဟဲစိာ် လၢသုတဲပှၤ ပဘါယွၤတဘၣ်ဘၣ်, ပကစၢ်ယွၤတမ့ၢ်ဘၣ်န့ၣ် မ့ၢ်သုအဲၣ်ဒိးတဲကစၢ်မတၤတဂၤဂ့ၤလဲၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဂ့ၢ်တခါအံၤဟဲအိၣ်ထီၣ်အသး လၢကစၢ်ယွၤကတိၤတၢ်ဒီး စီၤပီလူး လၢတဲဝဲဒၣ်ဒ်လဲၣ်, ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်, ယအဲၣ်ဒိးမၤက့ၤလၢ ယွၤလၢပတသ့ၣ်ညါဘၣ်အီၤတဂၤအဂီၢ်လီၤ. ပှၤမံၤဟူသၣ်ဖျါ Isaac Newton, Isaac Newton အဝဲဒၣ်န့ၣ်မ့ၢ်ပှၤလၢစူၢ်က့ၤနာ်က့ၤကစၢ်ယွၤလီၤတံၢ်လီၤဆဲးလီၤ. ဘၣ်ဆၣ်အသကိးသ့ၣ်တဖၣ်မ့ၢ်ဒၣ် scientist အဃိသတးန့ၣ် အဝဲသ့ၣ်တနာ်ကစၢ်ယွၤဘၣ်. ဖဲန့ၣ်န့ၣ် အဝဲဒ်မ့ၢ်ပှၤလၢအကတိၤတၢ်ယၤလီၤ. တၢ်လၢ Isaac Newton န့ၣ် တနံၤန့ၣ်လဲၤပှဲၤဒၣ်နၣ်ရံၣ်တဖျၢၣ်, နၣ်ရံၣ်လၢမ့ၢ်ဒၣ် နၣ်ရံၣ်လၢပှၤကျးလီၤအီၤလၢတၢ်ဒုးလိၤန့ၣ် ဒီးနၣ်ရံၣ်လၢပှၤကျးလီၤလၢတၢ်ဒုးလိၤဘျီ ဟဲက့ၤဘျီန့ၣ် လဲၤပှဲၤဒၣ်ဘျးလီၤဝဲဒၣ်ဒီးဃံလၤမး, ဒီးဟါခီန့ၣ် အဝဲဒၣ်ကွဲအီၣ်ဝဲဒၣ်အတံၤသကိးသ့ၣ်တဖၣ်အမ့ၢ် ကမၤကဟဲအီၣ်သကိး တၢ်အီၣ်တၢ်အီဒီးယၤ, ပကအီၣ်သကိးတၢ်ဒီးပကစံးကတိၤသကိးတၢ်, အဝဲသ့ၣ်ဒ်ကလီၤဝါအလုၢ်အလၢ်အသိးန့ၣ် အဝဲဒၣ်ကွဲဝဲဒၣ် ကွဲဝဲဒၣ်ဘျီန့ၣ် အတံၤသကိးသ့ၣ်တဖၣ်ဟဲ, ဖဲတံၤသကိးသ့ၣ်တဖၣ်ဟဲတုၤန့ၣ် အမဲာ်အီၤန့ၣ်လဲၤဘျးဝဲဒၣ်လၢနၣ်ရံၣ်အသီသံၣ်ဘှဲတဖျၢၣ်လၢသုကွၢ် Isaac ဧၢ, နလဲၤမၤန့ၢ်နနၣ်ရံၣ်တဖျၢၣ်အံၤ ဃံလၤမး သီသံၣ်ဘှဲမးအံၤလၢဖဲလဲၣ်. ဖဲန့ၣ် Isaac န့ၣ်မၤသးဒ်သိးတနၢ်ဟူဝဲ လိၤလိၤဘၣ်လိၤလိၤဒီးတဲဝဲဒၣ်ဒ်လဲၣ်, အိ ယတသ့ၣ်ညါဘၣ် မုၢ်ကယဲက့ၤတုၤဒီးနၣ်ရံၣ်တဖျၢၣ်အိၣ်ဒၣ်တၢ်ဟဲထီၣ်ဒၣ်တၢ်လီၤ. ဖဲန့ၣ်အသကိးသ့ၣ်တဖၣ်တဲနဆိကမိၣ်ပှၤလၢပပျုၢ်ဧါ, တၢ်လၢနၣ်ရံၣ်န့ၣ်အိၣ်ဟးဒၣ်တၢ်ဟဲထီၣ်ဒၣ်တၢ်ကသ့ဧါ, ပှၤဟဲဘျးထီၣ်အီၤကဘၣ်အိၣ်တဂၤဂၤန့ၣ်. ဖဲန့ၣ် Isaac Newton တဲအီၤဒ်လဲၣ်, အါတက့ၢ်သုကတိၤဂ့ၢ်လိာ်တၢ်ဒီးယၤ လၢကစၢ်ယွၤတအိၣ်ဘၣ်, ဟီၣ်ခိၣ်တဘ့ၣ်အံၤပှၤတ့အီၤတအိၣ်ဘၣ်. ဒ်နၣ်ရံၣ်တဖျၢၣ်အသိး ဟဲကဲထီၣ်ဒၣ်အတၢ်တသ့ဘၣ်, ဟဲထီၣ်လၢတၢ်ဒုးလိၤတသ့ဘၣ်န့ၣ်, တနံၤညါအံၤ ဟီၣ်ခိၣ်အံၤစ့ၢ်ကီး ယနာ်အီၤလၢပှၤတ့အီၤအိၣ် ပှၤဘှီအီၤအိၣ်အဃိန့ၣ်, ယဲယနာ်ဝဲဒၣ် ယွၤအိၣ်န့ၣ်လီၤ. အဝဲဒၣ် prove ဘၣ်ဝဲဒၣ် လၢကစၢ်ယွၤအိၣ်န့ၣ်လီၤ. အဃိန့ၣ် တနံၤညါအံၤဘၣ်ဃးဒီး တၢ်ဂ့ၢ်လၢအမ့ၢ် ယွၤလၢပတသ့ၣ်ညါဘၣ်တဂၤအဂီၢ်, တ တၢ်ဂ့ၢ်ပအဲၣ်ဒိးမၤလိသၢထံၣ် ယကမၤလိဒ်သိးဒၣ်စီၤပီလူးမၤလိဝဲဒၣ်ပှၤအသ့ၣ်ဖိလၢကီၢ်ကးအမဲာ်ညါ လၢတနံၤညါအံၤအဂီၢ်စ့ၢ်ကီးန့ၣ်လီၤ. ဒီးပကပာ်အီၤဒ်မ့ၢ်ကစၢ်ယွၤကတိၤတၢ်ဒီးပှၤခီဖျိလၢကစၢ်အကလုၢ်ကထါတတီၤအံၤလီၤ. စီၤပီလူးဖျိဝဲဒၣ်တၢတခါ, ယွၤလၢပတသ့ၣ်ညါအီၤတဂၤ, နတသ့ၣ်ညါအီၤဘၣ်ဆၣ်သ့ၣ်ညါနၤလၢနမံၤမ့ၢ်လၢအတ့နၤ. အမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 17, 22 ဒီးမဲာ်ညါနကထံၣ်, နမ့ၢ်တကွၢ်ဒ်နတထံၣ်ဘၣ်ဘၣ်. ခံခါတခါန့ၣ် ယွၤလၢပတသ့ၣ်ညါဘၣ်အီၤတဂၤန့ၣ် မၢပမၤလိတၢ်လၢအအိၣ်, အအံၤစ့ၢ်ကီးအိၣ်ဒၣ်လၢလံာ်စီဆှံပူၤ လၢစီၤပီလူးတဲဝဲဒၣ်လီၤ. နတသ့ၣ်ညါအီၤဘၣ်, နလုၢ်ထီၣ်တၢ်အ့မ့ၢ်, အဝဲဒၣ်မၢနမၤလိတၢ်လၢအအိၣ်. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်လၢပအဲၣ်ဒိးမၤလိန့ၣ် တဲဝဲဒၣ်ဒ်လဲၣ်, ယွၤလၢပတသ့ၣ်ညါဘၣ်အီၤတဂၤန့ၣ် အဝဲဒၣ်အိၣ်ဒီးပှၤ ကအိၣ်တုၤတၢ်အဆိကတၢၢ်လီၤ. အအံၤမ့ၢ်ဝဲဒၣ် စီၤပီလူးအတၢ်စံၣ်တဲၤတဲလီၤလၢတနံၤညါအံၤ ပကဒုးမူထီၣ်က့ၤအီၤ လၢပသးပူၤလၢတနံၤညါအံၤ ပကဟ့ၣ်ခီဟ့ၣ်နီၤသကိးကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်လၢအိၣ်လၢကစၢ်ယွၤအမဲာ်ညါ လၢတၢ်ဘူၣ်တၢ်ဘါအလီၢ်တဘျီအံၤစ့ၢ်ကီး ဘၣ်သ့ၣ်သ့ၣ်လၢပဂီၢ်တဘျီဘျီကစၢ်ယွၤန့ၣ် တဖျါဝဲဒၣ်ရှဲရှဲလၢၤဘၣ်, ဖျါသးကဒုကယီၢ်လၢာ်, လၢပတၢ်လဲၤခီဖျိ, လၢပတၢ်ကွၢ်ဆၢၣ်မဲာ်, လၢပတၢ်တူၢ်ဘၣ်ခီၣ်ဘၣ်, လၢပတၢ်ဆူးတၢ်ဆါအဃိ, ကစၢ်ယွၤဧၢ, မ့ၢ်နအိၣ်ယံၤတလၢဒီးယၤဟီဧါ. ကစၢ်ယွၤဧၢ, မ့ၢ်နတမၤတၢ်လၢယဂီၢ်ဧါ. ဘၣ်သ့ၣ်သ့ၣ် တနံၤညါအံၤပတၢ်ဆိကမိၣ်လၢကဒံကဒါလၢပတသ့ၣ်ညါလၢၤအီၤ, လၢယွၤကမၤတၢ်အဆၢကတီၢ်န့ၣ်, တနံၤညါအံၤ စီၤပီလူးသိၣ်လိပှၤ, အဝဲသ့ၣ်ညါနၤန့ၣ်လီၤ. အဃိတၢ်ဂ့ၢ်တၢတထံၣ် လၢပကမၤလိအီၤန့ၣ် မ့ၢ်ဒၣ် ယွၤလၢ နတသ့ၣ်ညါအီၤတဂၤ အဝဲသ့ၣ်ညါနၤ, မ့ၢ်ပှၤလၢအသ့ၣ်ညါနၤလၢနမံၤ, အဂ့ၢ်ဒ်လဲၣ် တ့နၤအဃိန့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်စီဆှံ 1 မိၤၡ့အဆၢဒိၣ် 2 အဆၢဖိ 7 န့ၣ် သိၣ်လိပှၤလီၤတံၢ်လီၤဆဲးလီၤ. ဒီးယွၤဟံးန့ၢ်ဟီၣ်ခိၣ်, ဒီးတ့လီၤဝဲဒ်အက့ၢ်အဂီၤအဃိ ပှၤကူၣ်ဘၣ်ကူၣ်သ့တဖၣ်မၤကွၢ်ဝဲဒၣ် ဟီၣ်ခိၣ်အဒး ဒီးပှၤကညီအဒးန့ၣ် တဲဝဲဒၣ် ဒ်သိးသိးန့ၣ်လီၤ. မ့ၢ်န့ၣ်တၢ်လံာ်စီဆှံအံၤတဲဝဲဒၣ် ကစၢ်ယွၤတ့ပှၤလၢဟီၣ်ခိၣ်န့ၣ်, အဃိတၢ်ဆၢကတီၢ်မ့ၢ်ဘၣ် ပဘၣ်က့ၤဒၣ်လၢဟီၣ်ခိၣ်အံၤန့ၣ်လီၤ. အဃိန့ၣ် တနံၤအံၤကစၢ်ယွၤလၢအသ့ၣ်ညါပှၤတဂၤအံၤန့ၣ်, တုၤပှၤတဂၤတ့နၤဒုဒၣ် သ့ၣ်ညါနၤလီၤတံၢ်လီၤဆဲးအဃိန့ၣ်လီၤ. သ့ၣ်ညါပှၤထဲလဲၣ်. ထါစံးပတြၢၤ 39 ဆၢဖိ 16 န့ၣ်တဲလဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ်, အဝဲသ့ၣ်ညါနမုၢ်နံၤမုၢ်သီလီၤတံၢ်လီၤဆဲးန့ၣ်လီၤ. အအံၤကစၢ်ယွၤအကလုၢ်ကထါ လၢအပူၤကွံာ်ဒ်စီၤပီလူးဖျိဝဲဒၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီး, မ့ၢ်တၢ်တခါလၢကစၢ်ယွၤတဲက့ၤတၢ်လၢအဝဲဒၣ် ပမ့ၢ်တသ့ၣ်ညါအီၤဘၣ်ဆၣ်, သ့ၣ်ညါပှၤလီၤတံၢ်လီၤဆဲးန့ၣ်လီၤ. ပအဲၣ်ဒိးကွၢ်လၢလံာ်စီဆှံတၢ်ဂ့ၢ်တနီၤ လၢကမၤဂၢၢ်ဒီးကျၢၤဒီးပတၢ်နာ်န့ၣ်လီၤ. တနံၤညါအံၤမ့ၢ် ပဝဲပှၤစူၢ်က့ၤနာ်က့ၤတၢ် ပတၢ်ဂံၢ်စၢ်ဘါစၢ်အိၣ်ဒၣ်တခါလီၤ. မ့ၢ်လၢကစၢ်အကလုၢ်ကထါတအိၣ်လၢပပူၤအဃိ ပဘၣ်ဆၢထၢၣ်လၢတၢ်မနုၤလဲၣ်ပတသ့ၣ်ညါဘၣ်. သရၣ်မုၣ် Joyce Meyer တဲဝဲဒၣ်ဒ်အံၤ, တနံၤညါအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲသ့ၣ်သးစဲဒၣ်လီၤ ကစၢ်ယွၤကမၤတၢ်လီၤလး, ကစၢ်ယွၤကဆီတလဲတၢ်လၢအဝဲသ့ၣ်ဟံၣ်ဖိဃီဖိအဂီၢ်, ကစၢ်ယွၤကဆီတလဲက့ၤထံကီၢ်လီၤ. ဘၣ်ဆၣ်တနံၤအံၤပှၤခရံာ်ဖိအတၢ်သးစဲကဘၣ်မ့ၢ်ဒၣ်ကစၢ်ယွၤလီၤ. အအံၤမ့ၢ်တၢ်တခါလၢပသမၢအီၤတသ့ဘၣ်, မ့ၢ်တၢ်ဂ့ၢ်တခါလၢအဘၣ်ဝဲဒၣ်ထီဘိန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်ယိၤဟၣ်အဆၢဒိၣ် 1 လံာ်စီဆှံဒီတဘ့ၣ် နဖျိတၢ်အဂ့ၤကတၢၢ်ခဲလၢာ်လီၤ. အဃိတနံၤအံၤအရ့ဒိၣ်လၢ ဆၢကတီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ တၢ်ကမၤမဆါအသး, တနံၤအံၤကစၢ်ယွၤအကလုၢ်ကထါအိၣ်ဒီးအခီပညီ, အိၣ်စ့ၢ်ကီးဒီးတၢ်အဂ့ၢ်အကျိၤသ့ၣ်တဖၣ် လၢပကဟံးန့ၢ်တၢ်မၤလိပှဲၤပှဲၤန့ၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 45 န့ၣ် စီၤဖံလံးပူး စီၤဖံလံးပူးထံၣ်စီၤနၤသနံးလး, စီၤနၤသနံးလးဧၢ, ပထံၣ်ဝဲဒၣ်ပှၤတဂၤလၢစီၤမိၤၡ့တဲဝဲဒၣ်, လၢအမ့ၢ်ပှၤတဂၤလၢ ပှၤနစၤရ့းဖိတဂၤအံၤန့ၣ်, လၢတၢ်ကမၣ်တအိၣ်လၢအလိၤန့ၣ် ပထံၣ်အီၤလံ, အဝဲဒၣ်ဟဲဝဲဒၣ်လၢဝ့ၢ်နစၤရ့းန့ၣ်လီၤ. ဖဲန့ၣ်စီၤဖံလံးပူးန့ၣ်, စီၤဖံလံးပူး တဲဝဲဒၣ်, စီၤနၤသနံးလး, ပကထံၣ်ဘၣ်ဒၣ် စီၤနၤသနံလးတဲဒၣ်စီၤဖံလံပူၤန့ၣ် မ့ၢ်ယရူၤၡလ့ၣ်ပူၤ တၢ်အဂ့ၤဟဲထီၣ်ပူၤဃီတဘျီဘျီဧါ. အဝဲတဲဒၣ်တကမၣ်ဘၣ်. အဂ့ၢ်ဒ်လဲၣ်, ပကထံၣ်ဘၣ်လၢနစၤရ့းအပူၤန့ၣ် မ့ၢ်တၢ်အဂ့ၤဟဲထီၣ်ပူၤတမံၤမံၤဧါ, တဘျီဘျီဧါ. အဝဲတဲဒၣ်တကမၣ်ဘၣ်. အဂ့ၢ်ဒ်လဲၣ်, နစၤရ့း မ့ၢ်ဝ့ၢ်တဝ့ၢ် လၢပှၤမၤကမၣ်တၢ်သ့ၣ်တဖၣ်လဲၤဃ့ၢ်အိၣ်အလီၢ်, ပှၤပျံၤတၢ်သ့ၣ်တဖၣ်လဲၤအိၣ်ကဒုတၢ်အလီၢ်, မ့ၢ်ဝ့ၢ်တဝ့ၢ်လၢမတၤမးတဆိကမိၣ်ဒိၣ်အီၤဘၣ်လီၤ. ဘၣ်ဆၣ်ဖဲကစၢ်ခရံာ် ဟဲက့ၤထီၣ်ဝဲဒၣ်လၢဝ့ၢ်နစၤရ့း ဖဲအပျံၤဝဲဒၣ်စီၤပၤအပၢတၢ် လၢကမၤသံဝဲဒၣ်ဖိသၣ်န့ၣ် လဲၤအိၣ်လၢနစၤရ့းဒီးဒိၣ်ထီၣ်ဘၣ်ဒ်နစၤရ့းလၢလံာ်စီဆှံတဲဒၣ်အဃိ လံာ်စီဆှံတဲဒၣ်တကမၣ်ပူၤနီတဖျၢၣ်ပူၤ, ပှၤနစၤရ့းဖိယ့ၣ်ၡူးန့ၣ်လီၤ. အဝဲဒၣ် မ့ၢ်တၢ်ဂ့ၤဟဲထီၣ်တမံၤမံၤလၢအပူၤသ့ဧါ. ဖဲန့ၣ်ကစၢ်ခရံာ် ပကထံၣ်ဘၣ်ဒၣ်ကစၢ်ခရံာ်တဲဝဲဒၣ် ပကထံၣ်ဘၣ်ဝဲဒၣ်ဖဲ ယ့ၣ်ၡူးထံၣ်ဘၣ်စီၤနၤသနံလးဟဲဆူအအိၣ်, ဒီးစံးဝဲဒၣ်, ကတိၤတၢ်လၢအဂ့ၢ်, ကွၢ်ကွၢ်, ပှၤအံၣ်စရ့လးဖိနီၢ်နီၢ်လၢတၢ်လီတၢ်ဝ့ၤတအိၣ်ဘၣ်လၢအပူၤတဂၤလီၤ. စီၤနၤသနံလးစံးအီၤ, စီၤနၤသနံလးစံးအီၤ, နသ့ၣ်ညါယၤဒ်လဲၣ်. စီၤနၤသနံလးတဲဝဲဒၣ်ကစၢ်ခရံာ်ဧၢ, မ့ၢ်နသ့ၣ်ညါယၤဒ်လဲၣ်. မုၢ်ကစီၤဖံလံပူၤတဲယၤဒီးယတနာ်ဘၣ်, အဃိယဟဲကွၢ်န့ၣ်လီၤ. အခဲအံၤယကွၢ်မး နမ့ၢ်ပှၤတဂၤလၢအသ့ၣ်ညါတၢ်ခဲလၢာ်ခဲဆ့, ဒီးတၢ်လၢနတဲယၤန့ၣ် တကမၣ်နီတဖျၢၣ်ဘၣ်အဃိန့ၣ်, မ့ၢ်နသ့ၣ်ညါယၤဒ်လဲၣ်. စီၤနၤသနံလးဆိကမိၣ်လၢခရံာ်တသ့ၣ်ညါအီၤဘၣ်. ဖဲန့ၣ်ကစၢ်ခရံာ်တဲအီၤတၢ်ကတိၤလိၤလိၤလီၤတဲလဲၣ်, စီၤနၤသနံလးဧၢ, လၢနအိၣ်လၢသ့ၣ်တထူၣ်အခီၣ်ထံး တချုးလၢနဟဲလၢယအိၣ်အဆၢကတီၢ်ဒၣ်လဲာ်, ယသ့ၣ်ညါနၤန့ၣ်လီၤ. ဘၣ်မနုၤအဃိ အဝဲအိၣ်လၢသ့ၣ်အခီၣ်ထံးလဲၣ်. ဘၣ်မနုၤအဃိကစၢ်ခရံာ်သ့ၣ်ညါအီၤလဲၣ်. တနံၤညါအံၤဝဲပအိၣ်လၢမတၤအခီၣ်ထံးလဲၣ်, ယွၤသ့ၣ်ညါပှၤကစီဒီဧါ. တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ်, အဝဲသ့ၣ်အလုၢ်အလၢ်အိၣ်တခါ တိၢ်ရူးလံာ်စီဆှံန့ၣ်လီၤ. အဝဲသ့ၣ်မ့ၢ်တိၢ်ရူးလံာ်စီဆှံန့ၣ် အဝဲသ့ၣ်အဟံၣ်န့ၣ် တမ့ၢ်တၢ်တခါလၢတိၢ်ရူးလံာ်စီဆှံအဆင်ပြေဘၣ်. အဃိသတးအဝဲသ့ၣ်ဟးအိၣ်လၢသ့ၣ်အကဒုလၢအကဒုဂ့ၤဂ့ၤဖိအဖျး, ဒီးအဝဲသ့ၣ် meditate ဝဲဒၣ်လံာ်စီဆှံန့ၣ်လီၤ. ခီဖျိကစၢ်ခရံာ်အဲၣ်ဒိးတဲဝဲဒၣ် စီၤနၤသနံလးန့ၣ်, ဖဲနရူးဝဲဒၣ်ကစၢ်ယွၤအကလုၢ်ကထါလၢသ့ၣ်ခီၣ်ထံး, လၢနရ့ဒီးကစၢ်ယွၤအဆၢကတီၢ်ဒၣ်လဲာ်, ယသ့ၣ်ညါ ယနၢ်ဟူ ယထံၣ်နၤန့ၣ်လီၤ. ဖဲန့ၣ်ကစၢ်ခရံာ်ထးအၢၣ်လီၤကဒီးတၢ်လၢစီၤနၤသနံလးန့ၣ် စံးဝဲဒၣ်ဒ်လဲၣ်. ဟဲပိာ်ယခံ, နမ့ၢ်ဟဲပိာ်ယခံန့ၣ်, တၢ်လၢကဒုးလီၤကမၢကမၣ်န့ၢ်နၤဒ်အခဲအံၤန့ၣ်, နကထံၣ်ဘၣ်န့ၣ်လီၤ. အဃိကစၢ်ယွၤန့ၣ်မ့ၢ်တၢ်လီၤလးအကစၢ်, မၤကမၢကမၣ်တၢ်လၢပှၤကညီမၤဝဲဒၣ်တသ့, ပှၤဟီၣ်ခိၣ်ဖိဒ်တူၢ်လိာ်ကန့ၢ်ဧါ, ပှၤဟီၣ်ခိၣ်ဖိဒ်တူၢ်လိာ်ကန့ၢ်ဧါ, တၢ်လီၤကမၢကမၣ်လၢကစၢ်ယွၤမၤအံၤန့ၣ်, တနံၤညါအံၤကွဲမုာ်ဝဲဒၣ် ဟဲ, နမ့ၢ်အိၣ်ဒီးယၤ, နကထံၣ်ဘၣ်အါန့ၢ်ဒ်အန့ၣ်န့ၣ်လီၤ. အဃိတနံၤညါအံၤနအဲၣ်ဒိးထံၣ်တၢ်လီၤလးလၢကစၢ်ယွၤမၤ, ဟဲအိၣ်လၢအဝဲဒၣ်အသိး, နကထံၣ်ဘၣ်တၢ်လၢပှၤကညီဆိကမိၣ်တသ့, နကထံၣ်ဘၣ်တၢ်လၢပှၤကညီတဲနၤတသ့သ့ၣ်တဖၣ်ဒၣ်လဲာ်, ကစၢ်ယွၤမၤန့ၢ်နၤသ့ဝဲဒၣ်, လၢနဂီၢ်, အဂ့ၢ်ဒ်လဲၣ်, လၢယဂီၢ်, အဝဲဒၣ်မ့ၢ်ပှၤလၢအသ့ၣ်ညါပှၤအဃိန့ၣ်လီၤ. အဃိပကွၢ်လၢလံာ်စီဆှံပူၤ, လံာ်စီဆှံလီၢ်လံၤတပှၢ်, ပကွၢ်လၢလံာ်စီဆှံလီၢ်လံၤတပှၢ်, မုၢ်ကပကွၢ်လၢလံာ်စီဆှံအသီပူၤ, အခဲအံၤပကွၢ်လၢလံာ်စီဆှံလီၢ်လံၤတပှၢ်, လံာ်တၢကွဲးနီၣ်တၢ်အဆၢဒိၣ် 4 ဖဲန့ၣ်, ပကထံၣ်ဘၣ်ဝဲဒၣ် ပှၤတဂၤလၢအမံၤဝဲဒၣ် စီၤယၤဘ့း, တၢ်လၢယၤဘ့းန့ၣ်, ပမ့ၢ်ကွၢ်လၢလံာ်ဧ့ၤဘြံၤ, ယၤဘ့းန့ၣ်ကိးလၢအ့ဘ့းဒဲး, အ့ဘ့းဒဲးမ့ၢ်ကွၢ်လၢလံာ်ဧ့ၤဘြံၤအကျိာ်န့ၣ် အဘူးကတၢၢ်န့ၣ်မ့ၢ်ဝဲဒၣ် အ့စဒၣ်, အခီပညီန့ၣ်မ့ၢ်ဒၣ် ပှၤဆူးပှၤဆါ, ပှၤဆူးပှၤဆါ, အခီပညီန့ၣ် ပှၤတဂၤအံၤန့ၣ် အမိၢ်အိၣ်ဖျဲၣ်အီၤကတည်းကန့ၣ် တၢ်ဆူးတၢ်ဆါလီၤ. အမိၢ်အိၣ်ဖျဲၣ်အီၤကတည်းကန့ၣ် မ့ၢ်ပှၤတဂၤလၢဆိးကဲဆိးလီလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဖဲပဘၣ်ဆူးဘၣ်ဆါ, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢမ့ၢ်တၢ်ဆူးတၢ်ဆါအဆၢကတီၢ်အံၤန့ၣ်, တနံၤညါအံၤ ဘၣ်သ့ၣ်သ့ၣ် နမံၤလၢပှၤဆါဒၣ်လဲာ် ပှၤတဟ့ၣ်နၤနီတဂၤ, ပှၤဟ့ၣ်ဒၣ်နမံၤလၢတၢ်မနုၤလဲၣ်, ပှၤကညီတနီၤနီၤအမံၤပှၤဟ့ၣ်အီၤလၢသၣ်ကၠီ, ဘၣ်ဆၣ်ကူၣ်ခဲခဲခဲ, စီၤတၢ်လၢယအဲၣ်ဒိးတဲန့ၣ်, စီၤယၤဘ့းအမံၤန့ၣ်မ့ၢ်ဒၣ်ပှၤအဆါတဂၤလီၤ. ပှၤအဆါတဂၤလီၤ. ဘၣ်ဆၣ်တနံၤညါအံၤ, စီၤယၤဘ့းလၢအခီပညီမ့ၢ်ပှၤအဆါတဂၤ, လၢတၢ်ဆိးကဲဆိးလီအလီၢ်တဂၤအံၤဒၣ်လဲာ်, အဝဲဒၣ်ကွၢ်ထီၣ်မတၤလဲၣ်. ပှၤတနီၤနီၤ, အဝဲသ့ၣ်တဖၣ်အိၣ်ဒီး family doctor သ့ၣ်တဖၣ်, လၢကအံးထွဲကွၢ်ထွဲအီၤ, န့ၣ်လီၤ. ဒီးဆၢကတီၢ်ခဲအံၤ ကသံၣ်သရၣ်သ့ၣ်တဖၣ် အတၢ်မၤအါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပကထံၣ်ဘၣ်လၢစီၤယၤဘ့ၣ်န့ၣ် အဝဲဒၣ်အမံၤမ့မ့ၢ်စီၤယၤဘ့ၣ်လၢအမ့ၢ်ပှၤဆူးပှၤဆါဒၣ်ကယဲၢ် အဝဲဒၣ်ကွၢ်ထီၣ်တၢ်ဆူကစၢ်ယွၤလၢအတ့လီၤအိၣ်န့ၣ်လီၤ. တနံၤညါအံၤ နသးကွၢ်ထီၣ်စ့ၢ်ဒၣ်လၢကစၢ်ယွၤလၢအတ့လီၤနၤအိၣ်, မ့ၢ်ဘၣ်အသးဒ်နမိၢ်ယုၢ်န့ၢ်နမံၤဧါ, မ့ၢ်ဘၣ်အသးဒ်နသံၣ်သကိးသ့ၣ်တဖၣ်ဖးနၤအိၣ် နၤဒ်နတလီၤဂာ်ပျၢ်လဲၣ်. တံၤန့ၣ်တမ့ၢ်ဘၣ် ကစၢ်ယွၤန့ၣ်တ့လီၤနၤအိၣ်ဒီးတၢ်တိာ်လီၤ. အဃိသတးန့ၣ် ပှၤကူၣ်ဘၣ်ကူၣ်သ့တဂၤ ဖဲအပျဲၢ်တဂၤဟဲဝဲဒၣ်ဆူအအိၣ်န့ၣ် တဲဝဲဒၣ် လဲၤစိာ်ဒီးလၢၢ်တဖျၢၣ်အံၤဒီးလဲၤဆါလၢပှၤဆါညၣ်အလီၢ် ဖဲန့ၣ်န့ၣ် ဒီနံၤနလဲၤဆါလၢၢ်လၢပှၤဆါညၣ်လီၢ် ပှၤကပှ့ၤနတၢ်ဧါ. ဖဲန့ၣ်န့ၣ် အဝဲဒၣ် မူပှၢ်ကံတဂၤကွၢ်လီၤသးကညီၤ တဲဖိခွါဧၢ နလၢၢ်တဖျၢၣ်နဆါထဲလဲၣ်. တဲဒၣ်ယတတဲနၤပှ့ၤဘၣ် နမ့ၢ်ဟ့ၣ်ယၤအပှ့ၤဒီးယကဟံးလီၤ. ဘၣ်ဆၣ်အသရၣ်မၤလီၤဃာ်တဘၣ်ဆါတဂ့ၤ ဟဲက့ၤစိာ် တဲဒၣ်ယကဟ့ၣ်နၤခံဘး နသးစၢ် အိ ယတဆါဘၣ် က့ၤလၢအကစၢ်လီၤတဲ ပှၤသးဟ့ၣ်ယၤခံဘး အသရၣ်တဲကဒီးလဲၤ လဲၤ လၢပှၤပိာ်ထူသ့ၣ်တဖၣ် ပဒ့စယၤအိၣ် လဲၤ တဲယသးဆါယလၢၢ် ယသးဆါယလၢၢ်. ဖဲန့ၣ်ပဒ့စယၤကွၢ်ဝဲဒၣ်အလၢၢ်တဖျၢၣ်လီၤ. တဲနသးဆါတ ယတဲနၤဒ်တဘၣ် ဘၣ်ဆၣ်ဒ်နဖးန့ၢ်ယၤအပှ့ၤအသိးန့ၣ်လီၤ. အဝဲဒၣ် ယကဟ့ၣ်နၤယဲၢ်ပီၤ ဆါတ့ၢ် အဝဲတဲယတဆါဘၣ် နီၢ်က့ သရၣ်ဧၢ အဝဲသးက့ၤယၤယဲၢ်ပီၤညါ သးက့ၤယၤယဲၢ်ပီၤညါ ဘၣ်မနုၤအဃိ နတဒၢမၢယဆါလဲၣ်. ဖဲန့ၣ်ဘျီန့ၣ် တဲဝဲဒၣ်အပျဲၢ်တဂၤ စိာ်ဒီးလၢၢ်တဖျၢၣ်အံၤ လဲၤလၢ ပြတိုက် museum လဲၤလၢ ပြတိုက် ဒီးလဲၤဒုးနဲၣ် လဲၤဒုးနဲၣ် ပှၤလၢအကွၢ်ဝဲဒၣ်လၢၢ်တဂၤအံၤ, ဖဲန့ၣ်အဝဲဒၣ်လဲၤဝဲဒၣ်လၢ ပှၤ ပြတိုက် ဖဲန့ၣ်န့ၣ်တဲဒၣ် ယအဲၣ်ဒိးဆါယလၢၢ်တဖျၢၣ်လီၤ. ဖဲန့ၣ်ပှၤလၢအိၣ်လၢ ပြတိုက် န့ၣ် ကွၢ်ဝဲဒၣ် တဲဝဲဒၣ်ဖိတခွါ နလၢၢ်တဖျၢၣ်အံၤ နကကိးအပှ့ၤထဲလဲၣ်. ဖဲန့ၣ် တဲဝဲဒၣ် ကွၢ်လၢနကိးန့ၢ်ယၤလီၤ. ဖဲန့ၣ်န့ၣ် ပှၤလၢအမၤတၢ်လၢ museum လၢအမ့ၢ်ပှၤလၢအသ့ၣ်ညါဝဲဒၣ် သမိုင်းသုသေသီ ပှၤလၢအသ့ၣ်ညါတၢ်စံၣ်စိၤတဲစိၤန့ၣ်တဲဒၣ် ကွၢ်ဖဲနကၠဲးကိးပှ့ၤ ယဲဒ်ယဖးပှ့ၤတဘၣ်ဘၣ်. အဂ့ၢ်ဒ်လဲၣ် လၢၢ်လုၢ်ဒိၣ်ပှ့ၤဒိၣ်တဖျၢၣ်အံၤန့ၣ် ဖဲနကၠဲးန့ၣ်ကိးအဂ့ၢ်ဒ်လဲၣ်. အဝဲဒၣ်အပှ့ၤအိၣ်ဝဲဒၣ်လၢနထးခိၣ်ခဲလၢာ်ခဲဆ့န့ၣ်လီၤ. တနံၤညါအံၤ နအိၣ်လၢမတၤအကပၤလဲၣ်. နအိၣ်လၢမတၤအကပၤလဲၣ်. နမ့ၢ်အိၣ်လၢပှၤဖးနပှ့ၤစှၤအကပၤ နပှ့ၤတထီၣ်ဘၣ်နီၤ. ဘၣ်ဆၣ်တနံၤညါအံၤ ကစၢ်ယွၤလၢအတ့လီၤနၤတဂၤလၢအပှ့ၤက့ၤနၤလၢအသွံၣ်, ဒီးပာ်လုၢ်ပာ်ပှ့ၤနၤလၢနမ့ၢ်ဝဲဒၣ်အဖိလၢန့ၢ်သါဃုာ်ပှၤန့ၢ်သါတၢ်တဂၤအံၤ, အဝဲတဖးနပှ့ၤဘၣ်နီၤ. မ့မ့ၢ်တခီဟ့ၣ်နၤလၢအသးဒီးပှ့ၤက့ၤနၤအဃိန့ၣ် တနံၤညါအံၤ နသးဆၢတဲာ်လီၤနသးဒ်ပှၤဆါတဂၤလီၤ. နသးဆၢတဲာ်လီၤနသးဒ်သိးပှၤအရှုံးတဂၤလီၤ. နသးဆၢတဲာ်လီၤနသးဒ်သိးပှၤအတမၤနၢၤတၢ်တဂၤလီၤဧါ. နအိၣ်လၢကစၢ်ယွၤအအိၣ်, နပှ့ၤန့ၣ် ကစၢ်ယွၤလဲအီၤဒီးအသးဒီဖျၢၣ်ညါ. အဃိတနံၤအံၤနအိၣ်တၢ် မ့မ့ၢ်ပှၤလၢအတ့လီၤနၤခီၣ်ထံးလံ နပှ့ၤန့ၣ် နဆၢတဲာ်အသိး အဝဲဒၣ်ကဟ့ၣ်နၤန့ၣ်လီၤ. အဂ့ၢ်ဒ်လဲၣ် အဝဲဒၣ်ပှ့ၤက့ၤနၤဒီးသ့ၣ်ညါဝဲဒၣ်အပှ့ၤန့ၣ်လီၤ. အဃိန့ၣ်တနံၤညါအံၤန့ၣ် စီၤယၤဘ့းသ့ၣ်ညါဝဲဒၣ် အဝဲဒၣ်တပာ်ဝဲဒၣ်အပှ့ၤလၢကသံၣ်သရၣ်မဲာ်ညါဘၣ်. တပာ်ဝဲဒၣ်အပှ့ၤလၢ ဟီၣ်ခိၣ်ပှၤပှ့ၤတၢ်ဆါတၢ်မဲာ်ညါ, ပာ်ဝဲဒၣ်လၢကစၢ်ယွၤအမဲာ်ညါအဃိ တနံၤညါအံၤမ်ပကအိၣ်လၢကစၢ်ယွၤအမဲာ်ညါ, တဘၣ်အိၣ်လၢ Zoom ပူၤတဂ့ၤ, တဘၣ်အိၣ်လၢ Facebook ပူၤတဂ့ၤ, တဘၣ်အိၣ်စ့ၢ်ကီးလၢတၢ်အဒူၣ်အဖီလာ်တဂ့ၤ, အိၣ်လၢကစၢ်ယွၤအမဲာ်ညါ, အိၣ်လၢကစၢ်ယွၤအမဲာ်ညါ. ဂ့ၢ်ဒ်လဲၣ် ဧ့ၤဘြံၤ 11 ဆၢဖိ 6 တဲ ပှၤလၢဟဲလၢယွၤအအိၣ်န့ၣ် ဘၣ်နာ်ဝဲလၢယွၤအိၣ်ဒီး ဟ့ၣ်လီၤအီၤလၢတၢ်ဆိၣ်ဂ့ၤလီၤ. နဘါယွၤခံဒၣ်လဲာ် တၢ်ဆူးတၢ်ဆါခဲလၢာ် လၢအအိၣ်ဒီးနၤန့ၣ် ဘျါက့ၤသ့ မၤကတနံၤ ယမံယတဲယမၤ ယစုတခီယယၤထီၣ်တန့ၢ်ဘၣ်. တၢ်န့ၣ်တဘျီဘျီ ပဘါထုကဖၣ်န့ၣ် ပှၤယၤထီၣ်စုတန့ၢ်ဘျီ ယမ့ၢ်ဟဲကူလၢပှၤဒဲးဘၣ်. ဖဲန့ၣ်ယၤထီၣ်စုတန့ၢ် ယစုတခီ ယမံသးယၤထီၣ် ဆါန့ၣ်ဆိၣ်ဂ့ၤပျၢ်တၢ်တၢ်သးတန့ၢ်ဘၣ်. ဖဲန့ၣ်ယဘါကစၢ်ယွၤဧၢ ယစုတခီအံၤ ကဘၣ်ဆိၣ်ဂ့ၤဒံးတၢ်ဒ် နတ့လီၤစီၤအၤဘြၤဟၣ် နတဲဝဲဒၣ်လၢနဃိပှၤကဘၣ်ဆိၣ်ဂ့ၤ, ယဘါထုကဖၣ်ကစၢ်ယွၤဧၢ, တကးလၢကိၢ်စုတခီ မံဒီးမၤဘၣ်ပာ်စုပလဲၤတဲတဘၣ်စုတခီ, ဘၣ်ဆၣ်ဘါထုကဖၣ်ကစၢ်ယွၤဧၢ, နမ့ၢ်ကစၢ်ယွၤတဂၤလၢ အအၢၣ်လီၤတၢ်ဒီးယၤလၢနမ့ၢ်တၢ်မၤဘျါကစၢ်, နမ့ၢ်ကစၢ်တဂၤလၢပျၢ်တၢ်သးမၤဆိၣ်ဂ့ၤတၢ်စၢ်, ဂီၤခီယမၠးဒီးစုန့ၣ် အခဲအံၤဆ့ဆ့လီၤ. နီၢ်ခိတနံၤညါအံၤမ့ၢ်နအိၣ်လၢမတၤအကပၤလဲၣ်, အလုၢ်အပှ့ၤ မ့ၢ်ဒၣ်ပှၤလၢအဖးနၤလၢနအိၣ်လၢအကပၤအရ့ဒိၣ်ကတၢၢ်လီၤ. စီၤယၤဘ့းအဝဲဒၣ်မ့ၢ်ပှၤတဂၤလၢအဃ့ဝဲဒၣ်အပှ့ၤလၢကစၢ်ယွၤ, နဲနဃ့နပှ့ၤလၢကစၢ်ယွၤတဘျီဘျီဧါ. ဖဲပကထံၣ်ဘၣ်ဖဲတဲဝဲဒၣ်လဲၣ်, တဲဝဲဒၣ်ဒ် ကစၢ်ယွၤဧၢ, မ်နကဆိၣ်ဂ့ၤယၤသပှၢ်ကတၢၢ်တက့ၢ်. တၢ်လၢတၢ်ဆိၣ်ဂ့ၤနဃ့အီၤကဘၣ်ဘၣ်, တၢ်လၢတၢ်ဆိၣ်ဂ့ၤန့ၣ် ပှၤဟ့ၣ်အီၤအိၣ်အဃိသတး နဘၣ်ဆိၣ်ဂ့ၤတမ့ၢ်ဧါ. ကဆိၣ်ဂ့ၤနၤခီဖျိလၢမတၤ, ကဆိၣ်ဂ့ၤနၤခီဖျိမတၤဒ်အိၣ်, ဘၣ်ဆၣ်အမူယ့ဒ်တၢ်ဆိၣ်ဂ့ၤန့ၣ် ဟဲလၢယွၤလီၤ. ဃ့ဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤ, ဃ့ဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤ, ပကထံၣ်ဘၣ်တဲဆိၣ်ဂ့ၤယၤသပှၢ်ကတၢၢ်. အဃိသတးန့ၣ် ပထံၣ်ဘၣ်ဒၣ်စီၤယၤကိာ် ဖဲအခီဝဲဒၣ်ထံကျိဒီးကက့ၤဃ့လၢ ပကက့ၤလၢအဝဲၢ်ခွါအိၣ်န့ၣ်တဲ, ကစၢ်ယွၤဧၢ, နမ့ၢ်တလဲၤတၢ်ဒီးယတပျၢ်လီၤနၤဘၣ်. တနံၤညါအံၤ မ့ၢ်တၢ်ရ့ဒိၣ်ဝဲဒၣ်ဒိၣ်မး ပတၢ်အိၣ်မူဆူညါတၢ်ကမၤအသးဒ်လဲၣ် အရေးတကြီးဘၣ်. အရေးကြီးလၢတနံၤညါအံၤ နသုတပျၢ်လီၤကစၢ်ယွၤလၢအဆှၢနၤလီၤ. ပကထံၣ်ဘၣ်ဒၣ်တဲ နမ့ၢ်တဆိၣ်ဂ့ၤယၤတသ့ဘၣ်, ဆိၣ်ဂ့ၤယၤသပှၢ်ကတၢၢ် အဂ့ၢ်ဒ်လဲၣ်, ယတၢ်အိၣ်မူန့ၣ် ပှဲၤဒၣ်ဒီးတၢ်ဆူးတၢ်ဆါလီၤ ကကီထဲလဲၣ်. ဘၣ်ဆၣ်အဝဲဒၣ်ထံၣ်ဝဲလၢကစၢ်ယွၤကဘၣ်ဆိၣ်ဂ့ၤအီၤ, မ့ၢ်ဆိၣ်ဂ့ၤအီၤန့ၣ်ဝံၤလံ. ခံခါတခါ မၤလဲၢ်ဒီးယကီၢ်ဃၢၤ အဝဲဒၣ်ကပၢကပြးတၢ်နီၢ်စါနီၤ, တမ့ၢ်ကအိၣ်လၢဟံၣ်ဒီးကဆူးကဆါလၢလီၢ်မံခိၣ်ဘၣ်. တနံၤညါအံၤ ပှၤတနီၤနီၤ ဒ်သိးမၤကပသရၣ်မုၣ်တဂၤတဲဝဲဒၣ် သးမိၢ်ကလဲၤထီၣ်ဘၣ်တၢ်ဆါဟံၣ်အဂီၢ်န့ၣ် လဲၤလၢဂီၤခီ 9 နၣ်ရံၣ်, ကအုကစွါ ကသံၣ်သရၣ်ဟဲကွၢ်, တဲဒၣ်တၢ်ဆါဟံၣ်အလီၢ်တအိၣ်ဘၣ်, တၢ်ဆါဟံၣ်အလီၢ်တအိၣ်လၢၤဘၣ်, ဒီးတမ့ၢ်ဘၣ်လံကသံ တမ့ၢ်ဘၣ်လၢန့ၣ်ဒၣ်တၢ်ဆါဟံၣ်လီၢ်တအိၣ်ဘၣ်, ဟးခီလီၤ 6 နၣ်ရံၣ်လၢအမး ဒိးန့ၢ်ဝဲဒၣ်ကတဲာ်, မံဘၣ်ဝဲ 8 နၣ်ရံၣ်ဒီးသံ. ဆိတၢ်လၢယအဲၣ်ဒိးတဲန့ၣ် တနံၤအံၤကတဲာ်ဖိတဖျၢၣ်လၢဟီၣ်ခိၣ်ဒီးဖးကီညါနီၤ. အဃိဟီၣ်ခိၣ်အပှ့ၤထီၣ်ဝဲဒ်ရှဲမီၤ, တၢ်မနုၤမးတအိၣ်စိၤအ့ရှ့လီၤ, ဟီၣ်ခိၣ်အပှ့ၤထီၣ်လၢပတကိၢ်ကိၢ်, အပှ့ၤလီၤလၢတမ့ၢ်ပကကိၢ်ကိၢ်အီၤ, အဂ့ၢ်ဒ်လဲၣ်, မ့ၢ်တၢ်တခါလၢပအိၣ်လၢကစၢ်ယွၤအတၢ်ဆိၣ်ဂ့ၤအဖီလာ်အံၤ, မၤလဲၢ်ထီၣ် ကစၢ်ယွၤကမၤလဲၢ်ထီၣ်ပကီၢ်တၢ်အီၤ, မဲာ်ညါပတၢ်ဘါအကၠိကရၢၢ်တဖျၢၣ်အံၤအိၣ်ဒၣ် ကံအံၤဖိ, တၢ်ဘါအကၠိကလၢအဂိၤတၢ် ဘၣ်ဆၣ်တုၤကစၢ်ယွၤအတၢ်တိာ်န့ၣ်ကွၢ် အက့ၤဝဲဒၣ်ဒီး တၢ်ဘါယွၤကၠိဒွဲလၢပျီအိၣ်ဒီး စ့ၣ်အဃိသတး မ်ကပတံၤသရၣ်တဂၤသုကွၢ်ဝဲ, တဲသုတၢ်ဘါယွၤကၠိန့ၣ်အိၣ်လၢပျဲၢ်, ယတဲပှဲၤပတၢ်ဘါယွၤကၠိ ပတဲနၤလံာ်စၢ်တဘၣ်ဘၣ်, ပှၤဟဲကမၤမၤမၤလီၤ တၢ်ကျဲဖိဆံးဆံးဖိန့ၣ်, ဘၣ်ဆၣ်တနံၤညါအံၤန့ၣ် ပတၢ်ဘါယွၤကၠိတမ့ၢ်ဘၣ် ခရံာ်တၢ်အိၣ်ဖှိၣ်, ကဘၣ်ကဆိၣ်ဝဲပတၢ်ဘါယွၤကၠိ တမ့ၢ်ဘၣ်ခရံာ်တၢ်အိၣ်ဖှိၣ်တဖုန့ၣ်, ပထံၣ်ဘၣ်က့ၤကစၢ်ယွၤပှၤတၢ်လီၤဖးလဲၢ်ကံ, ဒီးပအိၣ်လၢတၢ်သနၢၣ်အဃိန့ၣ် မဲာ်ညါပဆိကမိၣ်အိၣ်တၢ်တခါအိၣ်ဝဲဒၣ်လၢယၤ, ပှၤဒီးမဲာ်ညါပအါငဲၢ်ဒံး ဘၣ်ဆၣ်ခ့ပအိၣ်လၢတၢ်သနၢၣ်အဃိ ပှၤအဂၤလီၤ ဘါယွၤမံတသ့ဝဲပလီၢ်မတၤမး တဟဲစ့ၢ်ပှၤကဟဲစ့ၢ်ဧါ တၢ်ပှၤဟဲဃုမၤကမၣ်ဒ်န့ၣ်, ဆိတၢ်လၢယအဲၣ်ဒိးတဲန့ၣ် တမၤလဲၢ်ထီၣ် မၤလဲၢ်ထီၣ် နံၤယကီၢ်အဃၢၤ, အဝဲဒၣ်ဃ့ဝဲဒၣ်လၢကစၢ်ယွၤကဟ့ၣ်အီၤနီၤ တမ့ၢ်ကဃ့အံၤကပှ့ၤလဲၢ်ထီၣ်လဲၢ်ထီၣ်ဘၣ်, ပဝဲဝါန့ၣ် ပပှ့ၤလဲၢ်ထီၣ်လဲၢ်ထီၣ်, ဘၣ်ဆၣ်တနံၤညါအံၤ ပှၤတနီၤနီၤန့ၣ် ပသးကဘီဝဲဒၣ်အကျဲအခါန့ၣ်, ပဝဲပကမၤကျဲယ့ၣ်ၡၣ်လၣ် သဝီခိၣ်လဲၤဃ့ဝဲဒၣ် ကဲမုၢ်ဂၤဖါတံၢ်သ့ၣ် ပကနၢ်ဆိသကိးတဂၤတပျၢ်စုာ်စုာ်မး, ယနၢ်ဆိတလဲမးထီၣ်တကဲဘၣ်အီၤ, အ့မးတၢ်နဟီၣ်ခိၣ်န့ၣ်, အဃိတနံၤညါအံၤန့ၣ် ပဆိကမိၣ်လၢပအိၣ်လၢဟီၣ်ခိၣ်တဘ့ၣ်အံၤအပူၤန့ၣ် ပတၢ်ခဲလၢာ်လီၤ. သ့ၣ်ညါတၢ်လၢအပာ်ဒီးနၤသ့န့ၣ် မ့ၢ်ဒၣ်တၢ်လၢအတအိၣ်ဒီးနၤလၢမ့ၢ်သးစီဆှံန့ၣ်လီၤ. အအံၤတဲဝဲဒၣ် မၤလဲၢ်ဒီးဟီၣ်ခိၣ်လၢနဟ့ၣ်ယၤ, တကးဒံးဘၣ်တဲဝဲဒၣ်ဒ်လဲၣ်, မ်နစုအိၣ်ဒီးယၤ ယကဲကတၢၢ်တၢ်တခါအံၤလီၤ. လံာ်စီဆှံဒီတဘ့ၣ်ဒ်တမ့ၢ်ဘၣ်ဟးလူၤကွဲးကဲကွဲးကဲလၢန့ၣ်ဘၣ်န့ၣ်, မ်နစုအိၣ်ဒီးယၤ တၢ်လၢကယွၤအစုန့ၣ်ဆှၢတၢ်, ယွၤအစုန့ၣ်ဆှၢတၢ်, ယွၤအစုန့ၣ်ဆိၣ်ဂ့ၤတၢ်, ယွၤအစုန့ၣ်မ့ၢ်ယွၤလၢအဒီတဒၢတၢ်. အဃိသတးန့ၣ် အဝဲဒၣ်ဃ့ဝဲဒၣ်ကစၢ်ယွၤအစု တဃ့ဝဲဒၣ်တၢ်မနုၤလဲၣ်, တဃ့ဝဲဒၣ် security ဘၣ်. တနံၤညါဝဲပသးလီ security ပသးလီ democracy တမ့ၢ်ဧါ. ဘၣ်ဆၣ်ကစၢ်ယွၤန့ၣ်ဆှၢတၢ်အပှၤဂီၢ်မုၢ်တဂၤဆှၢတၢ် theocracy, theocracy န့ၣ်မ့ၢ်ဒၣ်လၢကစၢ်ယွၤလဲၤလၢမဲာ်ညါ, လၢမဆါခီလၢတၢ်မ့ၣ်အူ, မဆါခီတၢ်အၢၣ်ထူၣ်, မနၤခီမ့ၣ်အူထူၣ် ယွၤဆှၢပှၤအံၣ်စရ့လးဖိသ့ၣ်တဖၣ်, ကစၢ်ယွၤအမူဒါတပျဲၢ်နီတဘျီဘၣ်. တနံၤညါအံၤကစၢ်ယွၤအမူဒါတပျဲၢ်ဘၣ် အဂ့ၢ်လဲၣ် အစုဆှၢနၤ, ယွၤအစု, ဒီးမ့ၢ်တၢ်တခါလၢနအိၣ်လၢကစၢ်ယွၤအစုပူၤဒုးဂၢၢ်ကျၢၤသၢ. လၢခံတခါတဲလဲၣ်, မၤတၢ်ဒ်သိးတၢ်အၢသုဘၣ်ယၤတဂ့ၤ. အဝဲဒၣ်တြီဆၢဝဲဒၣ်တၢ်အၢသ့ၣ်တဖၣ်လၢကစၢ်ယွၤကတြီဆၢန့ၢ်အီၤန့ၣ်လီၤ. တနံၤညါအံၤပှၤကညီကျဲန့ၣ် ထွဲဒုးထွဲတၢ်အၢလီၤ. ဘၣ်ဆၣ်တနံၤညါအံၤ ကစၢ်ယွၤအတၢ်ကူၣ်ဒုးပှၤကညီလဲၤခီဖျိတၢ်တသ့ဘၣ်န့ၣ်, အဃိန့ၣ်တနံၤညါအံၤ စီၤယၤဘ့းအဝဲဒၣ်ကွၢ်ထီၣ်တၢ်လၢကစၢ်ယွၤအိၣ်ဒီးဃ့ဝဲဒၣ်အဂ့ၢ်လၢပာ်အသးလၢကစၢ်ယွၤအပာ်ကပာ်ဒုးနဃ့ဘူးလီၤ. တၢ်ကစၢ်ယွၤဟ့ၣ်နၤမ့ၢ်ကစၢ်သ့တၢ်လၢာ်န့ၣ် လၢခံကတၢၢ်တဲလဲၣ်, ဒ်သိးအသုတဒုးဆိးကဲယၤတဂ့ၤ. ဃ့ဝဲဒၣ်လၢခံကတၢၢ်တၢ်အိၣ်ဆူၣ်အိၣ်ချ့, ကစၢ်ယွၤမ့ၢ်ဒ်ပှၤဆူးပှၤဆါလီၤ. ဘၣ်ဆၣ်လၢခံလၢလာ် ယသုတမ့ၢ်ပှၤဆူးပှၤဆါတဂ့ၤ. အဝဲဒၣ်ဃ့ဝဲဒၣ် ဒီးလံာ်စီဆှံလီၤကမၢကမၣ်နီၤ, ကစၢ်ယွၤတဲအံၤက့ၤနၤ ယဲၢ်ဘီအကျါန့ၣ် က့ၤနၤခံဘီ, တတဲဘၣ်. ယက့ၤလီၤနၤသၢဘီလီၤနၤ အါလံ. ယက့ၤနၤသၢဘီနကၢ်ယၤ, ကစၢ်ယွၤတတဲ, ကစၢ်ယွၤတဲလၢ ဒ်အဃ့ဝဲအသိးယွၤဟ့ၣ်အီၤလီၤ. ကစၢ်ယွၤအဲၣ်ဒိးဟ့ၣ်ပသ့တၢ်န့ၣ်, ဘၣ်ဆၣ်ပဝဲသ့ၣ်တဖၣ်န့ၣ် ပမၤတဃ့န့ၣ် အဃိသတး တုၤလၢခဲအံၤထံး သုတဃ့တၢ်လၢယမံၤဘၣ်. အခီပညီန့ၣ် နအးလီၤနသးလၢာ်လၢာ်ဆ့ဆ့ လၢကစၢ်ယွၤအစုပူၤဧါ. အဝဲဒၣ်နပာ်အပှ့ၤအသိး အဝဲဒၣ်တမ့ၢ်ဘၣ်. မ့မ့ၢ်တခီပာ်လုၢ်ပာ်ပှ့ၤနၤ ကၠဲးတဲာ်စ့ပျီ, နမ့ၢ်ယဖိ, တၢ်ခဲလၢာ်လၢနဃ့နၤ, နဃ့ယၤန့ၣ် ယမ့ၢ်ကစၢ်တဂၤလၢကဟ့ၣ်နၤတုၤဒၣ်လဲာ်လၢတၢ်မနုၤလဲၣ်, တၢ်အုၣ်က့ၤခီၣ်က့ၤလံတမ့ၢ်ဧါ. အအံၤမ့ၢ်တၢ်ဂ့ၢ်တခါ လၢစီၤပီလူးဒုးနၢ်ပၢၢ်ဝဲဒၣ် ပှၤအသ့ၣ်ဖိသ့ၣ်တဖၣ်လၢ ကစၢ်ယွၤဒ်သုတသ့ၣ်ညါအီၤတဂၤလၢသုလုၢ်ထီၣ်န့ၣ် ယဟဲတဲဘၣ်သုက့ၤ, မ့ၢ်ကစၢ်ယွၤလၢသ့ၣ်ညါနၤလၢနမံၤ, အဂ့ၢ်ဒ်လဲၣ်မ့ၢ်တ့နၤလီၤ. သုသ့ၣ်ညါ ခံခါတခါ တဲဒၣ်ဒ်လဲၣ်, ကစၢ်ယွၤလၢသုတသ့ၣ်ညါအီၤတဂၤအံၤန့ၣ် မၢပမၤလိတၢ်လၢအအိၣ်, မၢပမၤလိတၢ်လၢအအိၣ်. တနံၤညါအံၤပဘၣ်မၤလိတၢ်ကိးဂၤဒဲးလီၤတမ့ၢ်ဧါ. နၤလၢနဘၣ်မၤလိတၢ်, ယဲလၢယဘၣ်မၤလိတၢ်, တၢ်မၤလိန့ၣ်တကတၢၢ်နီတဘျီပူၤ. အခဲအံၤနဟီသရၣ်လၢ Zoom န့ၣ် ပှၤသးပှၢ်တနီၤနီၤဆီၣ် Zoom တဘၣ် ဒ်သိးယဲယမံၤပှၢ်ပိာ်မုၣ်န့ၣ်ရှဲလီၤ. စးထီၣ်လၢပှၤအိးထီၣ် Zoom န့ၣ် နထံၣ်ဒၣ်အမံၤလီၤ. ပှၤတပဲာ်ထံၣ် Zoom တက့ၢ် အဝဲအ Zoom အိၣ်ဒၣ်ဒ်န့ၣ် အိးထီၣ်ပဲာ်ထံၣ်တဘၣ် တဘျီဘျီနကတိၤတၢ်ဒီး ကတိၤပသ့တၢ်အါယၤပါယၤ နာ်က့မတၤမးတနၢ်ဟူတၢ်အိးထီၣ်မးအံၤမးတဘၣ်န့ၣ် တၢ်လၢယအဲၣ်ဒိးတဲန့ၣ် တနံၤညါအံၤပဘၣ်မၤလိတၢ်ကိးဂၤဒဲး မ့ၢ်ယမံၤပှၢ်ပိာ်ခွါစိၤရှဲလီၤ. ပှၤဘါယွၤ တၢ်ဘှံးသးဘျီကတဲာ်ဃာ်အသးလၢတၢ်လီၢ်ခံဘျီ ပှၤတဲပာ်အီၤထံၣ်နၤ တဲအီၤပှၤထံၣ်ဧါ. စီၤတၢ်လၢယအဲၣ်ဒိးတဲန့ၣ် တၢ်ကူၣ်ဘၣ်ကူၣ်သ့က့ၤဒီးပမၤလိတၢ် Google လၢအမ့ၢ်ဒၣ် Google Class န့ၣ် လၢပမၤလိတၢ်က့ၤလၢ Euro န့ၣ် တၢ်လၢပတသ့ၣ်ညါအိၣ်ဒံးတပူၤဒံး အန့ၣ်ဒီးမၤဟီၣ်ခိၣ်လီၤ. ပှၤကူၣ်ဘၣ်ကူၣ်သ့တဲမလဲၣ်, မူခိၣ်ဒီးဟီၣ်ခိၣ်အဂ့ၢ်န့ၣ် ဆံဆဲၣ်ပူတပူၤဒံးလီၤ ပထံၣ်ဒံးအိၣ်တ့ၢ်ဒံးခွံပူၤလၢပတသ့ၣ်ညါဒံး. အဃိတနံၤညါအံၤပဘၣ်မၤလိတၢ်လီၤ. နတမၤလိတၢ် နအိၣ်တ့ၢ်လၢလီၢ်ခံမၤတကးဘၣ်, နဘၣ်တၢ်ဃါနၤလၢနဖိဖဲန့ၣ် နဘၣ်တၢ်ဃါနၤလၢနလံၤဖဲန့ၣ် တဘျီဘျီလံၤသ့ၣ်တဖၣ် အဖုအဲၣ်ဒိးကွၢ်ကီတံၢ်ဘံၣ်တဲဒၣ် အိးထီၣ်န့ၢ်ကီသး, အိးထီၣ်န့ၢ်ကီသး သဒ့ဖိတၢ်ဖိ အလံၤဖိပၠးတဲ အဖုနဘၣ်န့ၢ်ဖဲအံၤ, ဒီးနဘၣ်ကွၢ်, လီၢ်ခံသးကီးဒီးအိးထီၣ်တဘၣ်, ကီးလံၤခွါဖိ ဟဲလံၤခွါ လီၢ်ခံဘျီန့ၣ် သၢဘျီဘျီ လွံၢ်ဘျီဘျီ လံၤခွါမၤတကဲ, ဒီးအဖုတဂၤနခိၣ်နူာ်တခါ ဃၢပသ့ၣ်ယသိၣ်လိပသ့ၣ်နၤတန့ၢ်နီတဘျီလၢၤဘၣ်လဲၣ်. စီၤတၢ်လၢယအဲၣ်ဒိးတဲန့ၣ် တနံၤအံၤပဘၣ်မၤလိတၢ်, ပဘၣ်မၤလိတၢ်ထီဘိကျါန့ၣ် ကစၢ်ယွၤတဲဒၣ်ဒ်လဲၣ်, တၢ်ဝံတၢ်ယိာ်လၢအအိၣ်ဒီးသုခဲလၢာ်ခဲဆ့န့ၣ် ဟဲစိာ်လၢယအိၣ်, မ့မ့ၢ်မၤလိတၢ်လၢယအိၣ်တခီ, သုဟးမၤလိတၢ်လၢပှၤဂၤအအိၣ်န့ၣ်တလၢာ်ဟဲ, ယကဟ့ၣ်သုတၢ်မၤလိလၢတၢ်မနုၤလဲၣ်, ဒ်သိးမ့ၢ်ကွၢ်မးသဲအဆၢဒိၣ် 11, 28 န့ၣ်, ပှၤလၢတၢ်ဘှံးအသးဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သု ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိာ်ဘိလၢသုလိၤ, မၤလိတၢ်လၢယၤတက့ၢ်. မၤလိတၢ်. အဃိသတး 1 ကရံၣ်သူး 11 အဆၢဖိ 1 န့ၣ် စီၤပီလူးတဲလဲၣ်, ကွၢ်လိယၤဒ်ယကွၢ်လိခရံာ်. တနံၤအံၤပဘၣ်မၤလိတၢ်လီၤ. အဂ့ၢ်ဒ်လဲၣ်, နတၢ်မၤလိ ကစၢ်ယွၤလၢအဟ့ၣ်နၤတၢ်မၤလိန့ၣ် ဒ်သိးနကဒိၣ်တုာ်ခိၣ်ပှဲၤနၤဧၢ. ဒ်သိးနကဒိၣ်တုာ်ခိၣ်ပှဲၤ. အဃိသတး 1 ကရံၣ်သူး အဆၢဒိၣ် 10 အဆၢဖိ 13 တဲလီၤ, တၢ်ကွၢ်ဆၢၣ်မဲာ်လၢအဆူၣ်ကဲၣ်ဆိးဒ်ကစၢ်ယွၤထံၣ်နၤဘၣ်န့ၣ် မ့ၢ်ဟ့ၣ်နၤဒၣ်လဲာ်န့ၣ် လၢတၢ်လ့ပစီပူၤန့ၣ် ကျဲ လၢအဝဲဒၣ်သုးကျဲၤပာ်ဝဲအိၣ်အဃိကဆှၢနၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢဟီၣ်ခိၣ်ဒ်ပဘၣ်ကွၢ်ဆၢၣ်မဲာ်တၢ်လီၤ. ဘၣ်ဆၣ်ပမ့ၢ်ပှၤမူခိၣ်ဖိ လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးအဃိန့ၣ် တနံၤညါယအဲၣ်ဒိးမၤလိသကိး ပအဲၣ်ဒိးမၤလိသကိးကစၢ်အကလုၢ်ကထါ ဖဲ 2 စီၤပၤအဆၢဒိၣ် 4 ပနၢ်ဟူဘူးထီဘိလီၤ. ဘၣ်ဆၣ်တနံၤအံၤ လၢတၢ်တအိၣ်အပူၤဒၣ်လဲာ် နမၤလိန့ၢ်တၢ်အဂီၢ် ကစၢ်ယွၤမၤဝဲသ့. တၢ်လၢပှၤကညီန့ၣ် သ့ကဲဝဲဒၣ်တၢ်လၢတၢ်ပှဲၤ, ဆူးမံၤဆါမံၤ, လီၤလီၤ တၢ်လၢလၢလီၢ်လီၢ်, ဘံၣ်ဘံၣ်ဘၢဘၢ သ့ကဲလီၤ. ဘၣ်ဆၣ်ကစၢ်ယွၤမ့ၢ်တၢ်မနုၤမးတအိၣ်ဆၢကတီၢ်ဒၣ်လဲာ် အဲၣ်ဒိးမၢနမၤလိတၢ်လၢအီၤန့ၣ်လီၤ. ပကကွၢ်ဝဲဒၣ်ဖဲ ဝံအမါတဂၤ, ဝံအမါတဂၤ အဝၤသံသဒၣ်အီၤ, တုၤနဝၤသံဘျီန့ၣ် နသးသန့ၤစ့ၢ် နသးအဂီၢ်ဘၣ်အိၣ်လၢ ဝံသံတမ့ၢ်ယိယိဒံးဘၣ် ပာ်တ့ၢ်ကုၢ်ဒီးအဒ့ၣ်ကမၣ်သ့ၣ်တဖၣ်. အဃိန့ၣ်တနံၤညါအံၤ မုၣ်ကမဲ လၢအအိၣ်ဒီးဒ့ၣ်ကမၣ်န့ၣ် ဖးဆါညါနီၤ. မုၣ်ကမဲန့ၣ်အဒ့ၣ်ကမၣ်တအိၣ်ဘၣ်. ဘၣ်ဆၣ်က့ တၢ်လၢပှၤအံၣ်စရ့လးဖိန့ၣ် မုၣ်ကမဲန့ၣ် အဝဲသ့ၣ်အကမၣ်အိၣ်န့ၣ်တကဲဝဲဘၣ်. အဃိသတးအဝဲသ့ၣ်မ့ၢ်ကူးဘုန့ၣ် ကူးဒၣ်အခၢၣ်သးလီၤ. အကပၤန့ၣ်ပာ်တ့ၢ်ပှၤမုၣ်ကမဲဖိဃဲအဂီၢ်. အန့ၣ်တမ့ၢ်လၢမဲာ်ညါအခ့နာ်က့အိၣ်နီၤ, ပှၤထီၣ်သဲးန့ၣ် ပှၤထီၣ်သဲးန့ၣ် အဝဲသ့ၣ်တဖၣ်ထီၣ်သဲးဝံၤမ့ၢ်အုထၢန့ၣ် တဘၣ်တရံးလီၢ်ခံဘၣ် တဲဒၣ်မလဲၣ် ပှၤလၢလီၢ်ခံကအီၣ် အအံၤအိၣ် ပဝဲဝၤဘါမ့ၢ် အခဲအံၤဘျီဒၣ် ပှၤလီၤဘၣ်ကိးဂၤဒဲး ကွၢ်လၢသရိာ်ခံမးတကး, ဟးလူၤထၢခဲလၢာ်ခဲဆ့. အဃိသတးန့ၣ် မုၣ်ကမဲန့ၣ်လၢပျၢၤန့ၣ် အကမၣ်ဒိၣ်, ဘၣ်ဆၣ်မုၣ်ကမဲတဂၤလီၤလီၤဆီဆီဒၣ်, အဝဲဒၣ်အိၣ်ဒီးအဒ့ၣ်ကိၣ်ကမၣ်ဂီၢ်, ဝံၤတဲတဲန့ၣ် ပှၤလၢအဒ့ၣ်ကိၣ်ကမၣ်ဂီၢ်တဂၤ ကကဟဲဟံးဒ့ၣ်ကိၣ်ကမၣ်ဂီၢ် မ့ၢ်တဟံးအဒ့ၣ်ကိၣ်မး ဟ့ၣ်အီၤမ့ၢ်တန့ၣ် ကက့ၤစိာ်အဖိကဒုကဲကုၢ်လီၤ. မိၢ်တဂၤန့ၣ် နဖိကကဲကုၢ်န့ၣ် မ့ၢ်မတၤကကဲလဲၣ်. ပညါစ့သး အုၣ်သးလၢအဘၣ်ဒိယၤန့ၣ်တဲ, တၢ်လဲၤလၢဃိာ်ဒီးတၢ်ထံၣ်, မိၢ်ဒ်သိးသးသ့ၣ်တဖၣ်, လၢဟဲထံၣ်ဝဲဒၣ်အဖိလၢအနၢ်တလိၤသ့ၣ်တဖၣ်, မ့ၢ်မတၤတဂၤကအဲၣ်ဒိးအိၣ်ဖျဲၣ်ဖိလၢအနၢ်တလိၤလဲၣ်, နာ်က့အနၢ်တလိၤတမၤကဘၣ်, တၢ်ဒိသူၣ်ဒိသးလီၤ မ့ၢ်စဲဃဲၤလီၤ. တနံၤညါအံၤ မတၤမးတဆၢထံၣ်အဖိအနၢ်က့ၣ်ဘၣ်, ဘၣ်ဆၣ်အနၢ်က့ၣ်ဒီးကဘၣ်ဝံသးစူၤဝဲ တနံၤညါအံၤအိၣ်ဝဲဒၣ်အါမး လၢပဝဲသ့ၣ်တဖၣ်ပဒူၣ်ပထၢပူၤလီၤ. အဃိန့ၣ် မိၢ်တဂၤတဲဒၣ်သးဖိခွါန့ၣ် သးက့ၤမံနီၤကပ့ၢ်ဃာ်သးခံ, တၢ်အံၤမဲာ်ညါပနၢ်ဟူလီၤ မိၢ်ပ့ၢ်ဃာ်ဖိခံလီၤ က့ၤဖိပ့ၢ်ဃာ်မိၢ်ခံဒီး ပတသ့ၣ်ညါလၢၤကီးဘၣ်. ဘၣ်ဆၣ်တနံၤအံၤတၢ်သ့ၣ်တဖၣ်အံၤအဂီၢ်န့ၣ် ပထံၣ်ဘၣ်အိၣ်မၤသးလၢပဝဲသ့ၣ်တဖၣ် ပစိၤဆၢကတီၢ်န့ၣ်လီၤ. အဃိန့ၣ် ပထံၣ်ဘၣ်တဲလဲၣ် အဝဲန့ၣ်ပျံၤယွၤယဲၢ်သးန့ၣ် ဘၣ်မနုၤအဃိတၢ်ကီတၢ်ခဲ ဘၣ်ပဒူၣ်ဖိထၢဖိလဲၣ်. အဝၤန့ၣ်မ့ၢ်ပှၤလၢအပျံၤယွၤ အဲၣ်ယွၤလဲၤတၢ်ဒီးကစၢ်ယွၤ ဘၣ်ဆၣ်ဟံၣ်ဖိဃီဖိန့ၣ် အဝၤသံဘျီနၢ်ကွၢ် ကထၢအီၣ်စယၤတၢ်တအိၣ်, ပယီၤတဲ ကုန်းကောက်စရာတောင် တအိၣ်, အရေးထဲမှာ ကုန်းကောက်စရာ တအိၣ် ပြဿနာ တအိၣ်ဘၣ်, ဒ့ၣ်ကမၣ်အိၣ်အီၤပိုဆိ, နသးလဲၤလီၤလၢမလဲၣ်. ဘၣ်ဆၣ်ပကထံၣ်ဘၣ်တနံၤအံၤပှၤကညီ အကျဲမ့ၢ်ကတၢၢ်ဘၣ်ဆၣ်, ယွၤအိၣ်ဒံးတဂၤလၢ အယူာ်ဃီအစုလၢနဂီၢ်ထီဘိ စီၤပ့းတရူး လီၤအံၤကစၢ်ဧၢ, ကစၢ်ခရံာ်ထၢထီၣ်န့ၣ်လီၤ. လီၤအံၤကစၢ်အံၤ ကစၢ်ခရံာ်ထၢထီၣ်န့ၣ်လီၤ. ကစၢ်ခရံာ်အစုအိၣ်ဒၣ်ထီဘိလၢကမၤစၢၤပှၤ လၢပှၤလၢဟဲဆူအအိၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ကဘၣ်မၤမလဲၣ် မၤတဘၣ် လဲၤလၢဝံအိၣ်လီၤ. တၢ်လၢဝံန့ၣ်မ့ၢ်ပှၤလၢကတိၤကစၢ်ယွၤတၢ်ကတိၤ, မ့ၢ်ပှၤဘၢၣ်စၢၤဖိလၢကစၢ်ယွၤဒီးပှၤကညီဘၢၣ်စၢၤန့ၣ်လီၤ. အဃိတနံၤညါအံၤ ပှၤအဘၢၣ်စၢၤ သုတမ့ၢ်ပှၤတဂ့ၤ, ပသုတကဲကစၢ်ယွၤလၢပှၤအဂၤဘၢၣ်စၢၤတဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢအပျဲကစၢ်ယွၤမ့ၢ်တၢ်ဘၢၣ်စၢၤအဂ့ၤကတၢၢ်, လၢပတၢ်ကွၢ်ဆၢၣ်မဲာ် လၢပတၢ်ကီတၢ်ခဲ လၢပတၢ်အိၣ်သးခဲသ့ၣ်တဖၣ်, ပကထံၣ်ဘၣ်ဖဲန့ၣ် အဝဲဒၣ်လဲၤဝဲဒၣ်ဆူဝံအိၣ်ဘျီ ဝံန့ၣ်သံကွၢ်အီၤလီၤ. မ့ၢ်တၢ်မနုၤအိၣ်ဃီဒီးနၤလဲၣ်. ပမ့ၢ်တဲဝဲဒၣ်ဖိဒိၣ်မုၣ်ဧၢ ဒီးတၢ်ဖှီၣ်ပသ့တုၤဒၣ်လဲာ်တဲလဲၣ်, တၢ်မနုၤမးတအိၣ်လၢယဟံၣ်ပူၤဘၣ်. အိၣ်တ့ၢ်ဒၣ်သိတကိးဖိတခါလီၤ. ပမ့ၢ်ကွၢ်လၢကလီၤဝါလံာ်စီဆှံသူဝဲဒၣ်လၢ olive oil, မ့ၢ်ဒၣ်သ့ၣ်စါယံၤအသိဖိအပလီၢ်မးတဒိၣ်ဘၣ်ဆံးဆံးဖိဒီးတၢ်တဂၤအံၤမး, ဟီၣ်ခိၣ်ချၢသိအဆံးကတၢၢ် သိပလီၢ်န့ၣ်ကမ့ၢ်လီၤတၢ်တဂၤအံၤအသိပလီၢ်လီၤ. ဆံးဒီးတၢ်မနုၤမးတအိၣ်, သိတၢ်မၤအပလီၢ်န့ၣ်အဆံးကတၢၢ်ဖိန့ၣ် နသးမၤဃီဒ်လဲၣ်. မ့ၢ်နသးလီၤဃီန့ၣ်ဒ့ၣ်ကမၣ် အဃိသတးဝဲဒၣ်ဆိကမိၣ်ဝဲဒၣ် အခိၣ်သးဃံဒီးဝါညါသုးဆိကမိၣ်, ဆိကမိၣ်တဘၣ် ဘၣ်ဆၣ် နဆိကမိၣ်ဒၣ်မ့ၢ်တဘၣ်နာ်က့ ကစၢ်ယွၤမၤန့ၢ်နၤသ့. ဖဲန့ၣ်တဲဝဲဒၣ်ဒ်လဲၣ်, နဟဲဘၣ်လၢကစၢ်ယွၤအအိၣ်လံအဃိ နကျဲဒ်တကတၢၢ်လၢၤဘၣ်. အဂ့ၢ်ဒ်လဲၣ်, လဲၤဟံးကဒီး သိအတကိးသ့ၣ်တဖၣ် လၢနခိၣ်နဃၢၤဝးဝး အအီစ့ယၤကံ, ယ study ဝဲဒၣ်လံာ်စီဆှံတဆၢ ယမၤန့ၢ်တၢ်မၤလိမလဲၣ်. လၢနအိၣ်နာ်က့သိအတကိးအိၣ်နီၤ, လၢယအိၣ်နာ်က့ အ့က့စီက့စီ, တၢ်လၢအပှဲၤန့ၣ် ပှၤတကိးလၢအတကိးဘၣ်, တၢ်လၢအတကိးန့ၣ်တအိၣ်အဃိ, ပှၤလၢအသိကိးတအိၣ်အိၣ်ပှီၢ်, က့စီခံဖျၢၣ်, က့စီသၢဖျၢၣ်, ဘၣ်သ့ၣ်သ့ၣ်ကအိၣ်, ဆိဒီးပှၤအဂၤလၢလၢပှဲၤအစိၤ တလၢပှဲၤကီးဘၣ်. တမ့ၢ်ထဲမုၣ်ကမဲတဂၤဘၣ်. ပှၤအဂၤလၢအသိလီၤတကိးအိၣ်ပှီၢ် ဘၣ်ဆၣ်တကိးဒီးဝံအဃိသတးန့ၣ် ဝံဟဲဒၣ်လၢမတၤလဲၣ်, မုၣ်ကမဲတဂၤအံၤအိၣ်လီၤ. ဒီးကစၢ်ယွၤအတၢ်ဆိၣ်ဂ့ၤခါလီၤကမၢကမၣ် သိတကိးလၢအဆံး, အဝဲဒၣ်ပၢနံၣ်ဝဲဒၣ်ဆူသိလၢအတကိးလၢအဒိၣ်သ့ၣ်တဖၣ်န့ၣ်လီၤ. တနံၤညါအံၤ ကစၢ်ယွၤမ့ၢ်ကစၢ်တဂၤလၢမၤတၢ်သ့, ပဝဲပမ့ၢ်လဲၤပှဲၤဒၣ်သိန့ၣ် ပှၤပၢနံၣ်ဒၣ်သိတကိးလၢအဒိၣ်ဆူအဆံးတမ့ၢ်ဧါ, တၢ်ဝဲပလဲၤစိာ်အဆံးန့ၣ်, ဘၣ်ဆၣ်န့ၣ်လၢကစၢ်ယွၤအအိၣ်န့ၣ် တၢ်အဆံးဆူတၢ်အဒိၣ် အဝဲဒၣ်ဒုးကဲထီၣ်နၤန့ၣ်လီၤ. အအံၤမ့ၢ်တၢ်တခါလၢကစၢ်ယွၤအ method လၢယိၤဟၣ်အဆၢဒိၣ် 1 အဆၢဖိ 16 တဲလဲၣ်, ယွၤဒီကထြၢတၢ်ဆိၣ်ဂ့ၤ ဆူတၢ်ဆိၣ်ဂ့ၤအဖီခိၣ်လီၤ. တနံၤညါအံၤကစၢ်ယွၤမ်အသးတမံနီတဘျီလၢအဲၣ်နၤဘၣ်. တမ့ၢ်ထဲအသးမံလၢဟ့ၣ်နၤတၢ်ဆိၣ်ဂ့ၤဘၣ်. မ့ၢ်ကွၢ်မးသဲအဆၢဒိၣ်, ရိမ့ၤအဆၢဒိၣ် 8 အဆၢဖိ 30 တုၤလၢ 32 တဲ, ပှၤလၢတလီခီဘၣ်အဖိခွါတဂၤန့ၣ်, ဟ့ၣ်လီၤနၤဃုာ်ဒီးဖိခွါလံန့ၣ် တၢ်အဂၤန့ၣ်တဟ့ၣ်နၤဖဲကအိၣ်ဧါ. အအံၤမ့ၢ်ကစၢ်ယွၤအတၢ်ဆိၣ်ဂ့ၤ ကစၢ်အတၢ်ဆိၣ်ဂ့ၤလၢနထိၣ်သတြီၤအီၤတသ့ဘၣ်န့ၣ်လီၤ. အဃိပကထံၣ်ဘၣ်မုၣ်ကမဲတဂၤမၤလိန့ၢ်ဝဲဒၣ်တၢ်မနုၤလဲၣ်. တၢ်လၢတအိၣ်ဘၣ်, တၢ်လၢတသ့လၢၤဘၣ်, တၢ်လၢတၢ်ကီတၢ်ခဲအဒိၣ်ကတၢၢ် သိတကိးလၢအဝဲဆိကမိၣ်အဂ့ၢ်တဘၣ်နီတဘျီအံၤန့ၣ်, ကစၢ်ယွၤဒုးမၤလိအီၤတၢ်လၢသိတကိးဖိအံၤ, ဒီးအဝဲအဒံးကမၤစ့, မူဘၣ်ဒံးဆူညါ တၢ်လၢကစၢ်ယွၤအတၢ်တိာ်န့ၣ် မ့ၢ်နကမူဆူညါ လၢနကအုၣ်နသး ဟါ, တၢ်မနုၤမးဒိၣ်လၢၤဘၣ်, ဘၣ်ဆၣ်လၢသိတကိးအံၤ ကစၢ်ယွၤမၤယၤဒီးယဆူၣ်ထီၣ်အဃိ တၢ်ဂ့ၢ်သးခဲအံၤ သိတမ့ၢ်ဘၣ် ပ့ၤနဲၣ်စလ့ၣ်ပလီ, ပာ်ဒ်တပာ်, နာ်က့ပမ့ၢ်တဲဒ်မး ပဒီပုၢ်ဝဲၢ်တနီၤသဘီပာ်, ပ့ၤနဲၣ်စလ့ၣ်ပလီဒၣ်လဲာ် ယဆိကမိၣ်, ပဝဲသ့ၣ်တဖၣ် ကစၢ်ယွၤမၤဝဲသ့လီၤ ပလီလၢဆံးနဲၣ်န့ၣ် တၢ်မ့ၢ်ဘၣ်တအိၣ်လၢၤအဃိ ယတဲတဘၣ်လၢၤဘၣ်. နီၢ်တၢ်လၢယအဲၣ်ဒိးတဲန့ၣ်, တဘျီဘျီန့ၣ် ကစၢ်ယွၤအဲၣ်ဒိးဒုးမၤလိပှၤဒၣ်လၢတၢ်မနုၤမးနဆိကမိၣ်ဘၣ် ကျဲကတၢၢ် စုကတၢၢ် ခီၣ်ကတၢၢ်, ခီၣ်ကတၢၢ်မးတကးလၢၤဘၣ်, လၢတၢ်မုၢ်လၢ်ကတၢၢ်လံန့ၣ်, ပမ့ၢ်ကွၢ် 1 ပ့းတရူး အဆၢဒိၣ် 1 အဆၢဖိ 3 လၢသိၣ်လိပှၤလဲၣ်, မ်ပစံးထီၣ်ပတြၢၤယွၤလၢ ဟ့ၣ်ပှၤတၢ်မုၢ်လၢ်အမူ လၢပကလဲၤသကိးတၢ်ဆူညါ, အဂ့ၢ်ဒ်လဲၣ် ယံးရမံယၤ 29 အဆၢဖိ 11 တဲဝဲဒ်လဲၣ်, အဂ့ၢ်ဒ်အံၤ ယအိၣ်ဒီးတၢ်တိာ်လၢတၢ်ကူၣ်လၢသုဂီၢ် တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ် တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဒ်သိးအကတၢၢ် ကအိၣ်ဒီးတၢ်မုၢ်လၢ်န့ၣ်လီၤ. ပှၤလၢအမုၢ်လၢ်တၢ်လၢယွၤန့ၣ် ဂံၢ်ဘါကဆူၣ်ထီၣ်လီၤ. ပမ့ၢ်ကွၢ် ဃဘးကူာ် အဆၢဒိၣ် 3 န့ၣ် ပကထံၣ်တဲ ယွၤယကစၢ်မ့ၢ်ယဂံၢ်ယဘါလီၤ. အဃိန့ၣ်တနံၤညါအံၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤသ့ၣ်တဖၣ် တဲဝဲဒၣ်ဒ်လဲၣ်, ဖဲနစံးဝဲဒၣ် ယနာ်တပၢၢ်လၢၤဘၣ်, ဖးကတိၤဒိခိၣ် 3 အဆၢဖိ 5, 6, ကစၢ်ယွၤတဲဒၣ် ယကဆှၢနခီၣ်ကါန့ၣ်လီၤ. ပမ့ၢ်ကွၢ် ယမၤတသ့လၢၤဘၣ်, ကစၢ်ယွၤ ယစုကတၢၢ်ခီၣ်ကတၢၢ်လၢာ်လံ. ကွၢ်လူၤကၣ်အဆၢဒိၣ် 18, 27, တၢ်တသ့တအိၣ်ဒီးယွၤဘၣ်. ဖဲတၢ်ပျံၤအိၣ်ဝးတရံးယၤလံ, နအိၣ်တၢ်မံတဘူၣ်မနၤခီ ပှၤမံတဘူၣ်အိၣ်ဘီနီၣ်က့ၤ, ဝဲပှၤဒ်ကစၢ်အဘျုးအဖှိၣ်ပာ်လီၤကိးဒီးမံ 2 တံၤမသ့း, လံာ် 2 တံၤမသ့း အဆၢဒိၣ် 1 အဆၢဖိ 7 သိၣ်လိပှၤလဲၣ်, ယဟ့ၣ်လီၤသုလၢတၢ်သးသုတမ့ၢ်ဘၣ်, ယဟ့ၣ်လီၤသုလၢတၢ်မနုၤလဲၣ်, တၢ်စိတၢ်ကမီၤ တၢ်အဲၣ်တၢ်ကွံဒီးတၢ်ဂၢၢ်တၢ်ကျၢၤန့ၣ်လီၤ. ဖးလံာ်စီဆှံအတၢ်အၢၣ်လီၤသ့ၣ်တဖၣ်, ဖဲနစံးလၢယလီၤဘှံးလီၤဘှါလီၤဆူၣ်လီၤဆါလံ, I am so tired, ယလီၤဘှံးဒိၣ်မးလံကစၢ်ယွၤဧၢ. သ့ၣ်နီၣ်ထီၣ် မးသဲ 11, 28 တုၤလၢ 30, ပှၤလၢတၢ်ဘှံးသးဒီးဝံတၢ်ယိးတၢ်ဃဲခဲလၢာ်သ့ၣ်သု, ဟဲဆူယအိၣ်, ယကဒုးအိၣ်ဘှံးနၤ, အအံၤမ့ၢ်ဒၣ်ကစၢ်ယွၤအတၢ်အၢၣ်လီၤလီၤ. မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဒၣ်လဲာ် တၢ်အၢၣ်လီၤသ့ၣ်တဖၣ်တဒံကွံာ်ဘၣ်. အဃိပကပၢနုာ်တၢ်လၢတဒံကွံာ်သ့ၣ်တဖၣ်လၢပပူၤ, ဟးပၢနုာ်တၢ်အဒံကွံာ်သ့ၣ်တဖၣ်, တၢ်လၢပှၤကညီန့ၣ် တၢ်အိၣ်ဒီးနၤတကျၢၤနီတခါဘၣ်, တၢ်အိၣ်ဒီးနၤတကျၢၤနီတခါဘၣ်. အဃိန့ၣ် မၤကပလဲၤပာ်လီၤပဒ့ခွါတဂၤန့ၣ် လဲၤပာ်လီၤပဒ့ခွါတဂၤန့ၣ် တၢ်လၢပှၤကညီတုၤနသံဘျီန့ၣ် ကယဲၢ်တၢ်အိၣ်ခဲလၢာ် ပှၤထုးခဲလၢာ် ပှၤပၢနုာ်လီၤပာ်စၢ်အံၤပူၤ, ဖဲလီၤန့ၣ်ပှၤဆဲးလီၤဖိ, နသးကွၢ်စၢ်လၢအကိးဂီၤထၢၣ်ပူၤန့ၣ်မ့ၢ် ဆဲးကဲၤသီၣ်ဘၣ် ပှၤက့ၤထံၣ်ထီၣ်ဒီးပာ်တၢ်အံၤက အီ ယဆဲးကဲၤသီၣ်ဝံၤ ပှၤက့ၤဟံးအီၤ, ပှၤဟ့ၣ်လီၤနၤဝံၤဒီး ပှၤက့ၤဟံးန့ၣ် တၢ်လၢယအဲၣ်ဒိးတဲ တၢ်မနုၤမးတပာ်ထွဲတက့ၢ် ဝဲဒၣ်ရ့လၢတပာ်ပာ် တၢ်မနုၤမးတပာ်လၢၤ, တၢ်ပာ်ဒီးနၤ တၢ်မနုၤမးတအိၣ်ဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤဒ်ပာ်ထွဲခဲလၢာ်ခဲဆ့လီၤ. ကစၢ်ယွၤတၢ်ဟ့ၣ်ပှၤပာ်ထွဲခဲလၢာ်ခဲဆ့ မၤလိ, ကစၢ်ယွၤလၢနတသ့ၣ်ညါအီၤတဂၤဂ့ၤန့ၣ် အဝဲဒၣ်ဟ့ၣ်နၤတၢ်မနုၤလဲၣ်, မၤလိတၢ်လၢအအိၣ် အဂ့ၢ်ဒ်အံၤ အဝဲဒၣ်ကဟ့ၣ်နၤတၢ်လီၤထူလီၤယိာ်အဂီၢ်န့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးကတၢၢ်တထံၣ်လၢတနံၤညါအံၤ ပဝဲသ့ၣ်တဖၣ်ပကမၤလိန့ၣ် ကစၢ်လၢနတသ့ၣ်ညါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအိၣ်ဒီးနၤအခံ အိၣ်ဒီးမိၢ်ပၢ်လၢပျၢၤ, ကစၢ်ယွၤန့ၣ်မ့ၢ်ဝဲဒၣ် future, မ့ၢ်ဝဲဒၣ် present, မ့ၢ်ဝဲဒၣ် past, အဃိသတးန့ၣ် ကလီၤဝါတကျိာ်န့ၣ် အိၣ်ဒၣ် future, present ဒီး past သၢခါလီၤ. အိၣ်ဒၣ် past tense, present ဒီး future. တနံၤညါအံၤ ပဝဲသ့ၣ်တဖၣ် လၢတၢ်သၢကတီၢ်အံၤအဖီခိၣ်ဒၣ်လဲာ် ကစၢ်ယွၤန့ၣ် လၢနတသ့ၣ်ညါအီၤတဂၤအံၤန့ၣ် မ့ၢ်ကစၢ်လၢအိၣ်တ့ၢ်ဒီးမိၢ်ပၢ်သ့ၣ်တဖၣ် အိၣ်ဒီးနၤ တကးဒံးဘၣ် ကအိၣ်ဒံးဒီးနၤဆူညါအဃိန့ၣ် ပမ့ၢ်ကွၢ်ဖဲလံာ်အ့စရၤအဆၢဒိၣ် 8 အဆၢဖိ 21 န့ၣ် စီၤအ့စရၤဖဲကက့ၤဒီးဘှီထီၣ်ဝဲဒၣ်တၢ်လုၢ်လီၢ်န့ၣ် အဝဲဒၣ်တဲ ကစၢ်ဧၢ ပကက့ၤဒ်လဲၣ်ဒ်ပတသ့ၣ်ညါ နၤဒီးယၤစ့ၢ်ကီး ပကလဲၤတၢ်ဒ်လဲၣ်ပတသ့ၣ်ညါ ဘၣ်ဆၣ် အဝဲဒၣ်ဃ့ဝဲဒၣ် ဒုၣ်တၢ်အီၣ်ဒီးဃ့ဝဲဒၣ် ကျဲလၢကစၢ်ယွၤကဆှီလၢအလိၤလၢယွၤအမဲာ်ညါလီၤ. တနံၤညါဝဲပဃ့ကျဲလၢပအဲၣ်ဒိးလဲၤလီၤတမ့ၢ်ဧါ. ဘၣ်ဆၣ်စီၤအ့စရၤဃ့ဝဲဒၣ် ကျဲလၢအလိၤလၢကစၢ်ယွၤအမဲာ်ညါဆှၢပှၤ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ယွၤလၢအအိၣ်ဒီးပှၤန့ၣ် တၢတဘီန့ၣ် အဝဲဒၣ်ကတိၤတၢ်ဒီးပှၤထီဘိလီၤ. တၢ်လၢပှၤအသံန့ၣ်တကတိၤတၢ်ဘၣ်. ဘၣ်ဆၣ်နကစၢ်ယွၤလၢအိၣ်ဒီးနၤန့ၣ် ကတိၤတၢ်ဒီးနၤထီဘိ က့ၤကတိၤတၢ်ဒီးခီဖျိသုကစၢ်အကလုၢ်ကထါတမ့ၢ်ဧါ. ကတိၤတၢ်ဒီးသုခီဖျိကစၢ်အကလုၢ်ကထါလံ. အဝဲမူအဃိန့ၣ် ကတိၤတၢ်န့ၣ် ပှၤသံတဂၤန့ၣ်လဲၤထိၣ်တြူာ်အီၤ ကတိၤလၢတၢ် တကတိၤတၢ်ဘၣ်. အအံၤမ့ၢ်တၢ်တခါလၢကတိၤတၢ်ဒီးပှၤ ပကကွၢ်ဝဲဒၣ် ဖဲဒၤနံးယ့လးအဆၢဒိၣ် 2 အဆၢဖိ 27 န့ၣ် တၢ်လၢပှၤကညီန့ၣ် တၢ်ကီတၢ်ခဲအိၣ်တုၤဒၣ်လဲာ် စီၤပၤနမၤတဘၣ်လၢၤ စီၤပၤပၢနၤမၤတၢ်ကီတၢ်ခဲအိၣ်ဘျီ နလဲၤသန့ၤတၢ်လၢမတၤလီၤ. အဃိသတး ဝံလံာ်စီဆှံသိၣ်လီၤ တန့ၤသုသးလၢပှၤကညီလၢအသးနါဒ့ခံဒီး ပှၤလၢအတသးနါဒ့ခံအိၣ်တဂၤ က့ပှၤသးမီၤ oxygen အါထီၣ် နာ်က့မီကိလီၤ ဝံၤဒီးက့ၤသးလၢအနါဒ့ခံလီၤ. တန့ၤသုသးလၢပှၤကညီလၢအသးလၢအနါဒ့ခံတဂ့ၤ. တန့ၤသုသးလၢကစၢ်ယွၤ. ဒၤနံးယ့လးအဆၢဒိၣ် 2 အဆၢဖိ 27 န့ၣ် ပှၤကမၤသံဝဲဒၣ်ပှၤကူၣ်ဘၣ်ကူၣ်သ့ခဲလၢာ်လၢ မ့ၢ်လၢစီၤပၤမံမီၢ်တၢ် ပှၤဖးတဘၣ်အဃိ ဒီးနမံမီၢ်တၢ်ယဖးကဘၣ်, ယမံသုဝဲနၤမနၤက့ၤ ယမံမီၢ်တၢ်မနုၤလဲၣ်, မ့ၢ်မတၤတဂၤကသ့ၣ်ညါ, မတၤမးတသ့ၣ်ညါ, တဘျီဘျီနကစၢ်နတၢ်မံမီၢ်လီၤ နသးပ့ၤနီၣ်တမ့ၢ်ဧါ. အခဲအံၤန့ၣ် ပှၤစီၤပၤတဲဒၣ် မနၤက့ၤ ယမံမီၢ်တၢ်မနုၤတဲယၤ ဖဲန့ၣ်ပှၤကူၣ်ဘၣ်ကူၣ်သ့တဖၣ်တဲလဲၣ်, အံၤ စီၤပၤဧၢ နမံမီၢ်တၢ်ဒ် နမ့ၢ်တဲပျးဘၣ်ဒ်ပဖးန့ၢ်နၤဘၣ်, အ့ ယတအဲၣ်ဒိးတဲဘၣ်, စီၤပၤမၤကီမၤခဲသး ပှၤဒုက္ခရောက်လၢာ်စီ. ဖဲန့ၣ်ပကထံၣ်ဘၣ် ပှၤကမၤသံဝဲဒၣ်ခဲလၢာ်ခါ ပှၤအဝဲသ့ၣ်န့ၣ်ပာ်ကုၢ်န့ၣ် စီၤဒၤနံးယ့လးဒ်သိးသကိးသ့ၣ်တဖၣ်ပာ်န့ၣ် အဝဲသ့ၣ်ဒ်တမၤဘၣ်တၢ်နီတမံၤဒံးဘၣ်, ဘၣ်ဆၣ်ပှၤဟ့ၣ်အီၤ training ဝံၤဆီသီန့ၣ် တဲဒၣ်ဘၣ်မနုၤလဲၣ်, အ့ ပှၤသးကမၤသံသု ဘၣ်မနုၤလဲၣ်တဲတဂ့ၤ, ဘၣ်မနုၤအဃိလဲၣ် စီၤပၤတၢ်မံမီၢ်ဖး, အ့ ဟ့ၣ်ဒံးပှၤတၢ်ဆါကတီၢ်တဘျီ ဖဲန့ၣ်တၢ်လၢစီၤဒၤနံးယ့လးမၤဝဲဒၣ်တခါန့ၣ် တနံၤညါအံၤကစၢ်ယွၤလၢအမူတဂၤန့ၣ် နကတိၤတၢ်ဒီးအဝဲနၢ်ဟူတကးဒံးဘၣ် ကတိၤတၢ်ဒီးနၤနနၢ်ဟူ, နမ့ၢ်မူမး, အ့ နမ့ၢ်သံဒ်နတနၢ်ဟူဘၣ်, နမ့ၢ်မူဒ်နနၢ်ဟူလီၤ. ဖဲန့ၣ်တဲဝဲဒၣ်ဒ်လဲၣ်, လဲၤတုၤလၢစီၤပၤအမဲာ်ညါ အဝဲဒ်လဲၤလၢတၢ်ဆီၣ်လီၤသးလီၤ, တဲဒၣ် ကစၢ်စီၤပၤဧၢ ယကစၢ် လၢအအိၣ်လၢယဖံးလၢ်ညၣ်လၢ်, လၢအအိၣ်ဝဲဒၣ်လၢယသွံၣ်ယထံပူၤ, လၢအအိၣ်ဝဲဒၣ်လၢဒီးယၤအနီၢ် အဝဲတုၤလၢထံကီၢ်သီတဘ့ၣ်လံ. အဝဲဒၣ်စံးဆၢယၤ, နတၢ်မံမီၢ်သ့ၣ်တဖၣ်ခဲလၢာ်ခဲဆ့ဃုာ်ဒီးအခီပညီလံ. အဃိမ်ယွၤမံၤဘၣ်တၢ်စံးထီၣ်ပတြၢၤတက့ၢ်. လၢစီၤပၤအတၢ်မံမီၢ်အဃိ ယွၤမံၤဘၣ်တၢ်စံးထီၣ်ပတြၢၤ. စီၤပၤဧၢ နမံမီၢ်တၢ်ဂီၤတဒုတမ့ၢ် အခိၣ်သးဃံထူၣ် အ့ၣ် တဲဝဲတခီတဆီတဆီ, စီၤပၤတဲဝဲဒၣ် ပမ့ၢ်ကွၢ်ဒၣ်ဖဲဒၤနံးယ့လးအဆၢဒိၣ် 3 အဆၢဖိ 43 န့ၣ်တဲ စီၤပၤဃၣ်ဃီၤသးဘျီတဲဒၣ်ဒ်လဲၣ်, ကစၢ်, မ့ၢ် 47 န့ၣ်တဲ, မ့ၢ်မးသုကစၢ်န့ၣ် မ့ၢ်ကစၢ်တဖၣ်အကစၢ်, Kings of Kings, စီၤပၤတဖၣ်အစီၤပၤ, ဒီးမ့ၢ်နလီၣ်ဖျါတၢ်အိၣ်ခူသူၣ်တမံၤသ့ဒီး မ့ၢ်ဝဲလၢတၢ်လီၣ်ဖျါတၢ်အိၣ်ခူသူၣ်တဖၣ်န့ၣ်လီၤ. တနံၤညါအံၤ တၢ်လၢနဆိကမိၣ်တဘၣ်ကစၢ်ယွၤကဒုးကတိၤနၤလီၤ. အဂ့ၢ်ဒ်လဲၣ်, ကစၢ်ယွၤတဂၤအံၤတဲသးအိၣ်ဒီးနၤ အဃိသတးအဝဲကတိၤတၢ်ဒီးနၤထီဘိ ခဲအံၤကတိၤတၢ်ဒီးနၤနနၢ်ဟူဧါ, လၢနကမ့ၢ်ပှၤလၢအလဲၤတၢ်လၢအတၢ်စံးနၤအသိးန့ၣ်လီၤ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လိၣ်တၢ်ဒိကနၣ်လီၤ. ဖဲကစၢ်ခရံာ်အက့ၢ်အဂီၤဆီတလဲသးန့ၣ် တၢ်ကလုၢ်သီၣ်ထီၣ် အအံၤမ့ၢ်ယဖိခွါလၢယအဲၣ်အီၤလီၤ. ဒိကနၣ်အကလုၢ်တက့ၢ်. တနံၤညါအံၤ ယွၤလၢအမူဝဲလၢနတသ့ၣ်ညါအီၤတဂၤန့ၣ် တဲဝဲဒၣ်ဒ်လဲၣ်, မ့ၢ်ကစၢ်ယွၤတဂၤလၢကတိၤတၢ်ဒီးနၤထီဘိလၢနကတိၤတၢ်ဒီးလီၤ. အဂ့ၢ်ဒ်လဲၣ်, မ့ၢ်ကစၢ်လၢအမူန့ၣ်လီၤ. ပကမၤလိတၢ်ခံထံၣ်လီၤ. ခံထံၣ်တထံၣ်န့ၣ် မ့ၢ်ကစၢ်တဂၤလၢအကလုၢ်တီန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်တီတခါဒုး ပမ့ၢ်ကွၢ်ဒၣ်လၢလံာ်ဧ့ၤဘြံၤအဆၢဒိၣ် 6 ဆၢဖိ 18 တဲဒၣ်, ကစၢ်ယွၤတမၤကဒံကဒါအတၢ်အၢၣ်လီၤနီတဘျီဘၣ်, ဒီးတမၤကဒံကဒါအတၢ်ကတိၤသ့ၣ်တဖၣ်လၢအအၢၣ်လီၤတၢ်ဒီးပှၤလၢအအိၣ်လၢအမဲာ်ညါ, ဒီးပှၤလၢအမုၢ်လၢ်တၢ်လၢအီၤဘၣ်. အဂ့ၢ်ဒ်အံၤ, ကစၢ်ယွၤန့ၣ် အကလုၢ်တီဝဲဒၣ်ထီဘိ, တီဝဲဒၣ်တထံၣ်ဃီန့ၣ်လီၤ. ဒီးကစၢ်ယွၤအိၣ်ဒီးတၢ်အၢၣ်လီၤဒ်လဲၣ်, အိၣ်ဃိကလာ်တက့ၢ်. သ့ၣ်ညါလၢယမ့ၢ်ယွၤ, ယကအိၣ်ထီၣ်ထီလၢကယဲၢ်တၢ်ကွၢ်ဆၢၣ်မဲာ်လၢ နဘၣ်ကွၢ်ဆၢၣ်မဲာ်အဖီခိၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်စီဆှံပူၤန့ၣ် ကစၢ်ယွၤအကလုၢ်တီန့ၣ် ပကထံၣ်ဘၣ်ဒၣ်ဖဲ ဖဲဒၤနံးယ့လးအဆၢဒိၣ် 3 အဆၢဖိ 17 န့ၣ် ပကထံၣ်ဘၣ်ဝဲဒၣ် ပှၤကတ့ၢ်လီၤလၢမ့ၣ်အူပူၤလီၤ. စီၤမ့ၡး, စီၤၡဒြး, စီၤအဘ့းဒၤနကိၤ သၢဂၤန့ၣ် မ့ၢ်လၢတၢ်မနုၤလဲၣ်, တတီၤလီၤလၢကစၢ်အဂၤသ့ၣ်တဖၣ်အမဲာ်ညါအဃိ, တနံၤညါအံၤဝဲပအၢၣ်လီၤတဘျီဘျီ, ပသးတတီဒီးကစၢ်တဘျီဘျီတမ့ၢ်ဧါ. တဘျီဘျီန့ၣ် ပဝဲသ့ၣ်တဖၣ် ပအိၣ်မူဒၣ်ဖဲတၢ်အိၣ်မူအိၣ်မူပသးလီၤ. ဘၣ်ဆၣ်ပှၤသၢဂၤအံၤတအိၣ်မူဖဲတၢ်မူအိၣ်မူသးဘၣ်, အိၣ်မူဒ်တၢ်ဘၣ်ကစၢ်ယွၤအသး. အဝဲသ့ၣ်အိၣ်မူဒ်တၢ်ဘၣ်ကစၢ်ယွၤအသးအဃိ လၢအဝဲသ့ၣ်တဖၣ်အဃိ ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ကစၢ်ဒုးဘၣ်ဆၢၣ်မဲာ် တၢ်အကီကတၢၢ်လၢစိၤဆၢကတီၢ်ဖဲန့ၣ် သမိုင်းဖြစ်စဉ်အရန့ၣ် ပှၤလၢပှၤတ့ၢ်လီၤလၢမ့ၣ်အူပူၤန့ၣ် တဟဲက့ၤထီၣ်ပူၤနီတဘျီဘၣ်. ပှၤလၢပှၤတ့ၢ်လီၤလၢခ့ယုၢ်ပူၤန့ၣ် တဟဲက့ၤထီၣ်ပူၤနီတဘျီဘၣ်. ဘၣ်ဆၣ်ကစၢ်ယွၤန့ၣ် မ့ၢ်တၢ်လၢအဒုးဟဲက့ၤထီၣ်နၤလၢ တၢ်လၢပှၤတဆိကမိၣ်န့ၣ်လီၤ. ဖဲပကထံၣ်ဘၣ်ဒၣ် အဝဲသ့ၣ်ပှၤကတ့ၢ်လီၤလီၤ. ပှၤဘၣ်တဘ့ၣ်လီၤနီၢ်စါအီကံဘၣ်, အတ့ၢ်လီၤမူသူဃုာ်ဒီးအဘ့ၣ်လီၤ. အီကံမ့ၣ်အူကီးအဘ့ၣ်ကကိးအူထဲလဲၣ်. ပှၤဆၢထံၣ်အီၤ မၤကိၢ်ဒီးမ့ၣ်အူနွံဆး, ပှၤလၢအမၤကိၢ်မ့ၣ်အူဒီးမၤတၢ်ကိၢ်အီၤ မ့ၣ်အူလ့ၣ်ဘၣ်အီၤသံ, မ့ၣ်အူကိၢ်ထဲန့ၣ်တဘၢၣ်ဘၢၣ် တၢ်ဟီၣ်ခိၣ်လၢတၢ်အကိၢ်န့ၣ် မ့ၣ်အူန့ၣ်တအိၣ်ဧါ. ဘၣ်ဆၣ်တနံၤအံၤယွၤအတၢ်အၢၣ်လီၤမး ဒီတဒၢဝဲဒၣ် တၢ်ကိၢ်ခဲလၢာ်သ့န့ၣ်လီၤ. ဖဲန့ၣ်ပကထံၣ်ဘၣ်ပှၤတ့ၢ်လီၤ, ပှၤတတ့ၢ်လီၤဒ်တမ့ၢ်ဘၣ်နီၤ. အဃိသတးန့ၣ်မ့ၢ်ကွၢ် လံာ်စီဆှံတဲလဲၣ် တုၤယလဲၤဘၣ်, တမ့ၢ်တုၤယတလဲၤဘၣ်ဘၣ်, တုၤယလဲၤဘၣ်လၢတၢ်သံကဒုကစၢ်ကစုပူၤဒၣ်လဲာ်န့ၣ် အဂ့ၢ်ဒ်အံၤ, နအိၣ်ဒီးယၤလီၤ. အန့ၣ်ကစၢ်ယွၤအတၢ်အၢၣ်လီၤ. အဃိပကထံၣ်ဘၣ်ဖဲန့ၣ် ပကစၢ်လၢပမၤတၢ်တထံၣ်ဃီတဂၤန့ၣ် အဝဲဒၣ်မၤစၢၤပှၤသ့, အလံအီၤပှၤတ့ၢ်လီၤလံ, မၤစၢၤပှၤသ့ဒ်လဲၣ်. မၤစၢၤပှၤသ့, မ့ၢ်တမၤစၢၤပှၤဘၣ်စ့ၢ်ကီး ပသ့ၣ်ညါဝဲဒၣ်မ့ၢ်ယွၤလီၤ. ပသးတဟးဂီၤလၢပနာ်အီၤအဃိဘၣ်. ကစၢ်ယွၤတုၤနနာ်အီၤထံန့ၣ်ဘျီမး အဝဲဒၣ်မၤစဲဃဲၤတၢ်လၢပှၤလၢအကလုၢ်တီဒီးအဂီၢ်လီၤ. ပှၤတ့ၢ်လီၤပှၤသၢဂၤလီၤ. ဘၣ်ဆၣ်စီၤပၤထံၣ်ဝဲဒၣ်, ဟဲ, ပတ့ၢ်လီၤသၢဂၤ ဟဲကဲထီၣ်ကိၣ်ပှၢ်တဂၤခဲလၢာ်, လွံၢ်ဂၤက့ၤထုးဒီး ထုးဒီးဒီးပှၤသ့ၣ်တဖၣ်အံၤန့ၣ် လီၤကမၢကမၣ်နီၤ, တၢ်လၢပမံဆူကဲထီၣ်မ့ၣ်အူ ပမံဒွဲၣ်မ့ၣ်အူမံဒဲး ပဆူထီၣ်က့ၤမ့ၣ်အူလၢမံသွ့, ပစုနၢဃိမၤမၤလီၤ. အခဲတဲလဲၣ်, အခိၣ်သူတဘိဒၣ်လဲာ် တနၢလၢမ့ၣ်အူအလုၢ်ဘၣ်. မ့ၢ်စံးဒ်န့ၣ်, မ့ၣ်အူလၢအကိၢ်ကတၢၢ်လၢကစၢ်ယွၤအမဲာ်ညါ တမ့ၢ်မ့ၢ်တၢ်နီတမံၤလၢယွၤအတၢ်ဒီတဒၢလၢၤ. အဃိတနံၤညါအံၤန့ၣ်, ကစၢ်ယွၤအိၣ်ဒီးပှၤန့ၣ်, လၢတၢ်အကီကတၢၢ်အကိၢ်ကတၢၢ်ဆၢကတီၢ်န့ၣ် အိၣ်ဒီးပှၤ, အဝဲဒီတဒၢပှၤန့ၣ် ခိၣ်သူတဘိဒၣ်လဲာ် တဟ့ၣ်လီၤဆှုဝဲဘၣ်. မ့မ့ၢ်ပဝဲသ့ၣ်တဖၣ် ပခိၣ်သူတနံၤတနံၤလီၤထဲဒၣ် ပဂံၢ်တဘါ, ဘၣ်ဆၣ်ကစၢ်ယွၤ ဒီတဒၢပှၤန့ၣ် တဲဒၣ်ခိၣ်သူတဘိဒၣ်လဲာ် တဟ့ၣ်ဝဲဒၣ်လၢအမ့ၣ်အူအီၣ်ဘၣ်. အအံၤကစၢ်ယွၤဒီတဒၢဒၣ်လီၤ တၢ် security ကအိၣ်ဒံးန့ၣ်ဒ်အံၤ ကအိၣ်တခါခါဒံးဧါ. အဃိသတးန့ၣ် တနံၤညါအံၤ မးသဲ 12, 27, ကစၢ်ယွၤလၢပဘါအီၤအံၤန့ၣ် တမ့ၢ်ပှၤအသံသ့ၣ်တဖၣ်အယွၤဘၣ်. မ့ၢ်နၤဒီးယၤလၢ ခရံာ်အသးအိၣ်ဝဲဒၣ် 2 ကရံၣ်သူး ဆၢဒိၣ် 2 ပမ့ၢ်ကွၢ်လၢအကတၢၢ်န့ၣ် သုဝဲသ့ၣ်လၢယွၤအသးအိၣ်လၢသုပူၤ ခရံာ်အသးအိၣ်လၢသုပူၤ မ့ၢ်ပှၤအမူသ့ၣ်တဖၣ်အယွၤ လၢအဝဲဒၣ် မ့ၢ်ကစၢ်လၢအမူဒီးအိၣ်လီၤထူလီၤယိာ်န့ၣ်လီၤ. အဃိခံကွဲးနီၣ်တၢ် 16 အဆၢဖိ 9 န့ၣ် တဲဒၣ် ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ချၢ လၢကဃုထံၣ်ဝဲဒၣ် ပှၤသးလၢသန့ၤသးလၢအီၤသ့ၣ်တဖၣ် ဒ်သိးကဟ့ၣ်ဆူၣ်ထီၣ်ဝဲဒၣ်အဂံၢ်အဘါလီၤ. တနံၤညါအံၤ ကစၢ်လၢပှၤအသ့ၣ်ဖိတသ့ၣ်ညါ, တနံၤညါအံၤကစၢ်လၢပဝဲသ့ၣ်တဖၣ်ပဆိကမိၣ်လၢအတၢ်လီၤတံၢ်လီၤဆဲးလၢ တနံၤညါအံၤပတၢ်အိၣ်သးတသ့ဘၣ်အံၤန့ၣ် အၢၣ်လီၤတၢ်ဒီးပဝဲသ့ၣ်တဖၣ် သၢထံၣ်လီၤတံၢ်လီၤဆဲး ယွၤလၢအသ့ၣ်ညါပှၤလၢပမံၤ မ့ၢ်လၢအတ့လီၤပှၤ, ယွၤလၢဟ့ၣ်ပှၤတၢ်ပျဲလၢလၢပှဲၤပှဲၤလၢပကမၤလိတၢ်လၢအအိၣ် လၢကဟ့ၣ်ပှၤတၢ်အိၣ်ဘှံး, ယွၤလၢအိၣ်တ့ၢ်လၢပျၢၤ အိၣ်ခဲအံၤ ကအိၣ်ဒံးဆူညါလီၤထူလီၤယိာ်တုၤလၢ အဝဲဒၣ်အတၢ်ကတိၤသ့ၣ်တဖၣ်လၢပှဲၤလၢနကအိၣ်ဘၣ်ဒံးဒီးအီၤန့ၣ် မ့ၢ်တနံၤညါအံၤ ကစၢ်ယွၤအၢၣ်လီၤ မၤလီၤတံၢ်မၤလီၤတံၢ်က့ၤဝဲဒၣ် နၤဒီးယၤအဝဲဒၣ်အတၢ်အၢၣ်လီၤန့ၣ်လီၤ. အဃိပကမၤလီၤတံၢ်က့ၤ ပတၢ်နာ်အီၤ ဒီးလဲၤတၢ်ဒီးအီၤဒီး ဒုးမူကစၢ်ယွၤကလုၢ်ကထါလၢပပူၤဒီးထွဲထီၣ်သကိးပခီၣ်လၢယွၤတၢ်ဆှၢကိးဂၤဒဲး လၢယွၤလၤကပီၤတက့ၢ်. တၢ်ဘျုးဒိၣ်မးလီၤ.